ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါတိၢ်နီၣ်သးတခြဲလဲၣ်ပလၢအသီတဘျီလီၤဒံး, ဒီပုၢ်ဒီဝဲၢ်မုၢ်ဂၤဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ, တနံၤညါအံၤန့ၣ် ခြဲလဲၣ်ပရံတဲအီၤသုဘၣ်ဃးလၢတၢ်ဃဲၤပူလၢပျၢၤတယုၢ်လီၤနီၤ, တၢ်ဃဲၤပူလၢပျၢၤတယုၢ်အခိၣ်တီန့ၣ် စီၤဖိဃဲဒီးကစီၤပၤဖိခွါဒီးအတၢ်လဲၤနီၤ, ဘၣ်ဃးလၢစီၤဖိဃဲဒီးကစီၤဖိခွါတၢ်လဲၤအံၤ, ပကတဲဝဲဂ့ၢ်ကျိၤတတီၤဘၣ်တတီၤတဆီဘၣ်တဆီမးနီၤ, အဃိန့ၣ် ဒ်သိးညီနုၢ်အသိးလီၤနီၤ တချုးလၢတၢ်တဲဘၣ်ကါပှၤအသီသီဖိ, မ့ၢ်နုာ်လီၤကနၣ်ဝဲနီၤ ခြဲလဲၣ်ပရံ YouTube channel တဂၤ လၢ်လၢ်န့ၣ်ဒီး သးပ့ၤနီၣ်ဟ့ၣ်ဂံၢ်ဘါလၢ subscribe ကိး like ကိး share တဂ့ၤနီၤ, အဃိန့ၣ် တမံၤတမံၤဂ့ၤနီၤ ပတဲတဲကၢ်လီၤ ပှၤတဲထီလီၤဘၣ်နီၤ, ကလဲၤကနၣ်ဝဲလၢတၢ်တဲတဘျီဖိ ပှၤတၢ်နၤ တၢ်တဲဝဲလၢပျၢၤတဘျီနီၤ စီၤပၤဝ့ၢ်အိၣ်ဝဲတဝ့ၢ်နၤတဲဝဲ, ပှၤစီၤပၤဝ့ၢ်တဝ့ၢ် ဝ့ၢ်ဝ့ၢ်န့ၣ်မးနီၤ တၢ်လၢစီၤပၤတဂၤန့ၣ် ပၢတၢ်န့ၣ်နီၤ အဲၣ်ဝဲလၢၢ်အဲၣ်ဝဲလံ အဲၣ်ဝဲတၢ်ထူးတၢ်တီၤ အဲၣ်ဝဲတၢ်မျၢ်ပလဲလီၤနီၤ စီၤပၤတဂၤန့ၣ်နၤ အိၣ်ဒီးဖိခွါတဂၤဒီးက့ၤနီၤ အဲၣ်ဝဲဒိၣ်မးလီၤ တဲဝဲ တၢ်လၢစီၤပၤတဂၤန့ၣ်နၤ ဖိတအိၣ်နီတဂၤဘၣ်နီၤ ဖိခွါအိၣ်တၢ်တဂၤလီၤ, ဖိဝဲၢ်ကိဒီး မ့ၢ်ဒၣ်ဖိခွါတဂၤန့ၣ်လီၤ. တၢ်လၢဖိသဒါဒီးမ့ၢ်ဝဲဒၣ်ဖိခွါတဂၤန့ၣ်လီၤနီၤ, ပှၤတၢ်တနံၤန့ၣ်နၤ ကိးထီၣ်သးဒီးအဖိအမါနီၤ ကဲပှၤမုၣ်ပှၢ်ဧၢနီၤ, သးကဲလၢစီၤလိၣ်စီၤပၤအံၤဒုးအနံၣ်အလါယံာ်လံနီၤ, ကဲဖိခွါဧၢ, ကိးထီၣ်သးဒီးဟံၣ်ဖိဃီဖျိန့ၣ် ဒီးပျဲၢ်ဘီၣ်ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် တဲဝဲ ဟးစၢ်ကွၢ်ဝဲဒၣ်အခိအဝ့ၢ်လီၤနီၤ, တၢ်တနံၤန့ၣ်တဲဝဲ စီၤပၤန့ၣ် လူၤစၢ်ကွၢ်ဝဲအခိအဝ့ၢ် နူၢ်ထီပြးသးန့ၣ် ယၢ်ခီ ယၢ်ခီ ယၢ်ခီနၤ ပှၤကွၢ်ဝဲဒီး နူၢ်ထီပြးသးလၢဒုးဂ့ၤဒုးဂ့ၤလံ ကျၢၤဒုးကျၢၤလံနၤ, နၤတက့ၢ်လၢသးလီၢ်မံမ့ၢ်ဂ့ၤ ဒီးသးဖိခွါလီၢ်မံမ့ၢ်ဂ့ၤနီၤ, သးကဘၣ်တံထီၣ်ဝဲဘၣ်ဃးလၢတၢ်ထူးတၢ်တီၤတၢ်မျၢ်ပလဲ လၢဂ့ၤလၢဝါ လၢမူဟူယၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤနီၤ, အိၣ်ယၤဒုးသ့မးနၤ ကဲလၢစီၤလိၣ်စီၤပၤဒုးလီၢ်မံဒုးဂ့ၤဒုးဂ့ၤလီၤ, ကမၤန့ၢ်အီၤလၢအပတီၢ်ထီထီလီၤနီၤ. ခဲန့ၣ်ဝဲဆိကမိၣ်တၢ်ကယီ ကယီကယီနီၤ ပှၤဒီဒီနံၤန့ၣ်နၤ ဟးစၢ်ကွၢ်ဝဲအနူၢ်ထီပြးသးန့ၣ်နၤ ပှၤ က့ၤဆ့ၣ်နီၤအိၣ်ဘှံးအိၣ်သါဝဲဃဲနီၤ, ပှၤကိးဖှိၣ်ဝဲဒၣ်မိၢ်ကၠံမၤယၤသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ ကဲ ခဲခဲအံၤန့ၣ်နီၤ, သုးမုၢ်သံၣ်ဘိယပျဲၢ်ဘီၣ်နီၤ ယထံဖိကီၢ်ဖိခဲလၢာ် ခဲအံၤန့ၣ် ယလိၣ်ဘၣ်ဝဲဘၣ်ဃးလၢယလီၢ်မံမ့ၢ်ဂ့ၤ, ယဖိခွါလီၢ်မံမ့ၢ်ဂ့ၤနီၤ, လိၣ်ဘၣ်ဝဲဘၣ်ဃးလၢထူနီၤထူဒီဖျၢၣ်, လၢၢ်လါဒီးလၢၢ်လါဒီဖျၢၣ်လီၤနီၤ, ဘၣ်ဃးလၢလၢဂ့ၤလၢဝါလၢလုၢ်ဒိၣ်ပှ့ၤဒိၣ်န့ၣ် ပကတံထီၣ်ဝဲနီၤ, ပဟံၣ်ဖိဃီဖိတဒၢးအံၤနီၤ အလီၢ်မံန့ၣ် ဘၣ်ဃးလၢတၢ်ထူးတၢ်တီၤတၢ်မျၢ်ပလဲလဲလဲလီၤနီၤ. တုၤလၢစီၤပၤန့ၣ် တၢ်ကလုၢ်လီၤဒ်န့ၣ်ဘျီန့ၣ်နၤ ပှၤအမါန့ၣ်တဲထီၣ်ယ့နီၤ, ပှၤဖုပှၢ်ဧၢနီၤ, တၢ်လၢတၢ်ထူးတၢ်တီၤတၢ်မျၢ်ပလဲဒုးအိၣ်ဒုးအိၣ်နီၤ, သနာ်က့နကတံထီၣ်ဝဲနလီၢ်မံဒီး ပဖိခွါလီၢ်မံဒုး လီၢ်မံဒိၣ်ဒီးလီၢ်မံလဲၢ်ယ့နီၤ, ကလိၣ်ဝဲတၢ်ထူးတၢ်တီၤဒုးဖးအါညါသုနီၤ. ပှၤခဲန့ၣ်စီၤပၤန့ၣ်ကွၢ်အီၤအမါဘျါနၤ, အါလၢ်ပှၤမုၣ်ပှၢ်နၤတဂၤအံၤ တၢ်ကီတၢ်ခဲအိၣ်ဝဲလဲၣ်နၤ ကဲလၢစီၤလိၣ်စီၤပၤပၢထံအီၣ်ကီၢ်ညါဒုး တၢ်ဝဲအံၤမၤထီၣ်မ့ၢ်တန့ၢ်ဘၣ်ဒုးညီဝဲလဲၣ်, ညီဘၣ်ညီဘၣ်. ကဲ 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 ကလဲၤကိးန့ၢ်ကွၢ်ယဝံတဘျီဖိ, ဒုးသ့ၣ်ညါဝဲယပျဲၢ်ဘီၣ်ဖဲသုးမုၢ်သံၣ်ဘိခီၣ်ထံးသ့ၣ်တဖၣ်ဝံၤလၢာ်လံ. လဲၤကိးန့ၢ်ကွၢ်ယဝံတဘျီဖိနီၤ, မ့ၢ်ဟဲဒွးကွၢ်န့ၢ်အထံၣ်နီၤ ဘၣ်ဃးလၢတၢ်ထူးတၢ်တီၤလၢလုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢဒိၣ်ကတၢၢ်န့ၣ်နီၤ အိၣ်အါအလီၢ်န့ၣ် တၢ်လီၢ်ဖဲလဲၣ်နီၤ. ပှၤတုၤလၢစီၤပၤန့ၣ် တၢ်ကလုၢ်လီၤဒ်န့ၣ်ဘျီန့ၣ်နၤ ပျဲၢ်န့ၣ်လဲၤကိးန့ၢ်ဝဲဝံနၤ, ဝံန့ၣ်ဟဲလံနၤ, ဟဲဝဲဘူးထီၣ် ဘူးထီၣ်ဘူးထီၣ်နၤ, တုၤဝဲဒၣ်ဖဲစီၤပၤခီၣ်ထံးလီၤန့ၣ် အဝံန့ၣ်ဆ့ၣ်နီၤဝဲဃဲနၤ. ကဲ ကၠီစီၤပၤဧၢနီၤ, မ့ၢ်ဘၣ်မံၤမံၤယါနၤ, တနံၤညါနကိးယၤမးလီၤဂာ်ဖုးသံပျီဂီၤနီၤ, လီၤဂာ်ဒ်သိးတၢ်ရ့ဒိၣ်တမံၤနၤ ကၠီစီၤပၤ. ယမၢလီၤနၤဒုးအရ့ဒိၣ်ဝဲသုနၤ ယဝံနီၤ, ဖဲယပၢထံအီၣ်ကီၢ်နီၤ နူၢ်ထီပြးသးတကိးဒုးဝံအိၣ်တဂၤလီၤနီၤ, တီဒီးသးနာ်အီၤနၤလီၤနီၤ, ဝံ မ့ၢ်ဝံလၢတီတဂၤလီၤ. ခဲအံၤနကဲဒွးကွၢ်န့ၢ်ယၤထံၣ်နီၤ, နတၢ်ဒွးဒုးအစၢဖျါဒ်လဲၣ်နီၤ, ဘၣ်ဃးလၢတၢ်ထူးတၢ်တီၤတၢ်မျၢ်ပလဲ ဘၣ်ဃးလၢလုၢ်ဒိၣ်ပှ့ၤဒိၣ်လၢအဝဲအလီၢ်န့ၣ်မ့ၢ်နီၤ, တၢ်ထူးတၢ်တီၤလၢအဝဲအလီၢ်န့ၣ်အိၣ်ဖဲလဲၣ်, ကဲဒွးကွၢ်ထံၣ်နၤ. ပှၤတုၤလၢစီၤပၤန့ၣ် တၢ်ကလုၢ်လီၤဒ်န့ၣ်ဘျီန့ၣ်နၤ, ဝံန့ၣ်နီၤ တဝံဒိၣ်ခံဃၢဘၣ်နီၤ, ထုးထီၣ်ဝဲနီၣ်ကွဲၤဘိအလံာ်အလဲၢ်တၢ်အူတၢ်ပီၢ်နီၤ, ဘၣ်ဃးလၢပစ္စည်းကရိယာကဒွးန့ၢ်စီၤပၤတၢ်အဂီၢ်န့ၣ် မိၢ်မိၢ်နီၢ်နီၢ်တဲဝဲ ထုးထီၣ်ဝဲလီၤဒွးလံနီၤ, ဝံန့ၣ်ဒွး ဒွး ဒွးနၤ ပှၤဖျါဝဲယနၤ, ပှၤဂ့ၤဂ့ၤခိၣ်န့ၣ် ပှၤမ့ၢ်အစၢတဖျါအီၤ တဲတဘၣ်မးနၤ. အံၤဟ့ၣ်နၤ စီၤပၤန့ၣ် ကွၢ်လီၤဝဲဘျါနၤ, အံၤဒီးဝံတဂၤပူၤကွံာ်လၢညါဒီးဒွးတၢ်ဒီး ဘၣ်ဃးလၢ ကျးခိၣ်ကျးနၢ်ဂံၤဂုၤခိၣ်ဂံၤဂုၤနၢ် အိၣ်နီတဘျီဘၣ်နီၤ. တဘျီညါယဲတခီလဲၣ်နၤ ဝံတဂၤအံၤ ဝံန့ၣ်နၤ တဲအါတဲပူၣ်တၢ်ဘၣ် စဲးဒွးဝဲတၢ်ဒွးန့ၣ်လီၤ. ဝံန့ၣ်ဒွး ဒွး ဒွးနၤ ပှၤဖျါလီၤနၤ စၢဖျါဒံးနီၤ. ပှၤကၠီကၠီၤပၤဧၢ, နတၢ်ဒွးဒုးစၢဖျါဒံးလီၤနီၤ. သနာ်က့မ့ၢ်ဧါတမ့ၢ်ဧါဒုးတဲတဘၣ်ဘၣ်နီၤ. သးဒွးန့ၣ်နၤ တၢ်ဒုးစးထီၣ်သးကဲထီၣ်နဝံဒုးတပျၢ်ဒုးအိၣ်နီတဘျီဘၣ်နၤကၠီၤပၤ. အဖျါထီၣ်ဒ်လဲၣ်န့ၣ်နၤ ပှၤတၢ်ထူးတၢ်တီၤတၢ်မျၢ်ပလဲဘၣ်ဃးလၢလုၢ်ဒိၣ်ပှ့ၤဒိၣ်လီၤ. ဟီၣ်ခိၣ်ချၢတဘ့ၣ်ဒုး နကဘၣ်လဲၤဝဲခံသီကျဲနီၤ. နလဲၤဝဲခံသီကျဲန့ၣ် အိၣ်ဝဲထံကျိတဘိဒီး ကစၢၢ်ဖးဒိၣ်ခံဖျၢၣ်အကဆိးန့ၣ်နီၤ. တၢ်တီၤန့ၣ် ထူဒီးအိၣ်ယံၤ စ့ဒီးအိၣ်ယံၤ ဘၣ်ဃးလၢတၢ်မျၢ်လုၢ်ဒိၣ် ပလဲလိာ်သ့ၣ်တဖၣ်န့ၣ် အိၣ်ဝဲအါမးလီၤနီၤ. သနာ်က့တဘိတယံၤဝဲန့ၣ် အိၣ်ဝဲဒၣ်ဒီး ဒီးတကးတၢ်လီၢ်တတီၤနီၤ. ပှၤဒီးတကးတၢ်လီၢ်တတီၤဒုး တဝီလၢန့ၣ်ဖးဒိၣ်ညါနီၤ. ကဘၣ်လဲၤဒၣ်ဒုး ခံသီကျဲနၤ သနာ်က့တၢ်တီၤန့ၣ်ဒုး ဘူးဒီးဒီးတကးတၢ်လီၢ်ဒုး နကဘၣ်လဲၤဒုး ဖုးသံပျီၢ်ဂီၤလီၤ. ကၠီကၠီၤပၤနီၤ ဒ်နီၤသ့ၣ်ညါတၢ်လီၤ တၢ်လၢဒီးတကးမ့ၢ်အီၣ်သူအီၣ်ကလီၤတၢ်လီၤ တၢ်သ့ၣ်တဖၣ်န့ၣ်နၤ. ပှၤကၠီၤပၤန့ၣ် တုၤလၢနၢ်ဟူထီၣ်ဝဲနီၤ အဝံဒွးန့ၢ်အီၤတၢ်ဒ်န့ၣ်ဘျီန့ၣ်နၤ ကဲတၢ်ဂ့ၢ်ကီတအိၣ်ဘၣ်နီၤ. မ့မ့ၢ်ဒ်န့ၣ်န့ၣ်နီၤ တၢ်ဝဲန့ၣ်ကၠီၤပၤန့ၣ် ဆိကမိၣ်ထီၣ်ဝဲကယီ ကယီ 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 ကဲ မ့မ့ၢ်ဒ်န့ၣ်နၤ ကဘၣ်ပျၢ်လီၤဝဲနီၤ. ပှၤလၢဒူဒူကိၤကိၤနီၤ ပှၤလၢဖျဲးဖျဲးချ့ချ့ ပှၤလၢမဲာ်ထံနါဆးသ့ၣ်တဖၣ်ဒုး ကဘၣ်လဲၤဃုန့ၢ်ယၤတၢ်ထူးတၢ်တီၤတၢ်မျၢ်ပလဲဝဲသု. ဒီးတကးဒုးဒီးတကးလီၤ သနာ်က့ဒီးကဘၣ်ဃုန့ၢ်ပှၤကညီလၢဒူဒူကိၤကိၤဒီး ကမၤနၢၤဝဲဒီးတကးသ့ၣ်တဖၣ်န့ၣ်လီၤနီၤ. ပှၤတုၤလၢကၠီၤပၤန့ၣ် တၢ်ကလုၢ်လီၤဝဲဒ်န့ၣ်ဘျီန့ၣ်နီၤ ကဘၣ်လဲၤန့ၣ်ကဘၣ်လဲၤလီၤ. ကၠီၤပၤန့ၣ် ကွဲးလီၤလံၤကွဲးလီၤလဲၢ်လီၤရၤလီၤဝဲနီၤ ပှၤလၢလဲၤဃုဝဲတၢ်ထူးတၢ်တီၤတၢ်မျၢ်ပလဲခံသီကျဲနီၤ. သနာ်က့န့ၣ် ကၠီၤပၤန့ၣ် ကပှ့ၤဝဲန့ၣ် အလုၢ်ဒိၣ်ပှ့ၤခးလီၤနီၤ. သနာ်က့ဒီး ဖဲကၠီၤပၤနူၢ်ထီၣ်ပြးသးတၢ်ကွ့ၢ်တကွီၢ်ဒုး မ့ၢ်ဘၣ်တဲတၢ်ထူးတၢ်တီၤဒုးလၢာ်ထီၣ်ဃၣ်ဃၣ်လံမ့ၢ်နီၤ. ဘၣ်မနုၤဃိလဲၣ် ဃုဘၣ်ကီယံၤနီၤ. ပကတဲမးဒီးတဝီဒီးအါထီၣ်ယံၤ ကၠီၤပၤဝ့ၢ်ဒီးမ့ၢ်ဘၣ်တဲနၤ ကၠီၤပၤပှ့ၤဝဲဒၣ်လၢာ်ထီၣ်ဃၣ်ဃၣ်လံ. ကၠီၤပၤန့ၣ်လိၣ်ဘၣ်ဝဲလၢဒီဒူၣ်ဒီဒူၣ်လီၤန့ၣ်နီၤ အိၣ်ဝဲလၢတၢ်ကီအလီၢ်လီၤ. ကၠီၤပၤန့ၣ်တုၤလၢတၢ်ကလုၢ်လီၤဒ်န့ၣ်ကွဲးလီၤလံၤဒ်န့ၣ်လီၤန့ၣ်နီၤ ခဲန့ၣ်ဒီးဟး ထံဖိကီၢ်ဖိသ့ၣ်ညါဝဲသုနီၤ ပှၤ တဘိးတယံၤဖဲကၠီၤပၤဝ့ၢ်န့ၣ်နၤ အိၣ်ဝဲဒၣ်ဒီးတဝီဖိဖျၢၣ်ယံၤနီၤ တဝီလၢပှၢ်ယီၤပူၤလီၤ တဲဝဲ. တဝီဖျၢၣ်န့ၣ်ဒီးကၠီၤပၤဝ့ၢ်န့ၣ် ဘၣ်လဲၤဘၢၣ်စၢၤအိၣ်စဲးဖိတဲဝဲ. ခဲန့ၣ်လီၤန့ၣ်နၤ အိၣ်ဒၣ်ဖိၣ်ဃဲဖိတဂၤဒီး ဖိၣ်ဃဲဖိတဂၤဒုးမ့ၢ်ဘၣ်တဲန့ၣ်နၤ ပှၤကၢၣ်ဒီးကၢၣ်ယံၤနၤ ပှၤန့ၣ် ကၢၣ်ဒုးကၢၣ်ဒုးမ့ၢ်တဲဒုး ကၢၣ်နၢအုၣ်ဒုး တမံၤနီၤယံာ်မးနၤ. ဘၣ်မနုၤဃိလဲၣ်ပှၤန့ၣ် အီၣ်မ့ၤအီထံ ဖီမ့ၤဖီထံ အီၣ်ဝံၤမံၤ အီၣ်ဝံၤမံၤ ယၤန့ၣ် တၢ်ကီတၢ်ခဲတၢ်ကိၢ်တၢ်ဂီၤအိၣ်နီတမံၤမးတဲဝဲ. သနာ်က့ဒီး မ့ၢ်တအီၣ်နာ်က့သ့ၣ် အိၣ်ဝံၤလီၤဒ်န့ၣ်ဝံၤသ့ၣ်တဲဝဲ. တလုၢ်ထံတလုၢ်နိတဲဝဲ ပှၤန့ၣ် တဃုအီၣ်တဃာ်အီၣ်ဘၣ်နၤ. ခဲန့ၣ်ဘျီန့ၣ် ဘၣ်တနံၤနီၤ တၢ်လဲၤလိၣ်ထီၣ်သးယဲလဲၣ် တၢ်လၢဖိၣ်ဃဲဖိတဂၤတဲဝဲ. ပှၤဒီး အိၣ်ဒီးတၢ်ကၢၣ်တၢ်ကျိၤနၤဒၣ်အံၤ ပှၤသးအိၣ်ဒၣ်အံၤဒုး တၢ်အံၤဒုး ပ့ၢ်ဘၣ်ပ့ၢ်ဘၣ်နၤ အဝဲဂဲၤထၢၣ်လီၤန့ၣ်နၤ အဝဲဆိယီၢ်ဒံ ဆိခိၣ်ဆိနၢ်ကဒံကဒါနၤ ကွၢ်ကၠိတၢ်လၢတဝီပူၤန့ၣ်နၤ. ပှၤကၠီၤပၤပျဲၢ်သ့ၣ်တဖၣ်န့ၣ် လူၤကျးလီၤလံၤ လူၤကျးလီၤလဲၢ်န့ၣ်နၤ ပှၤလၢဖးလံာ်ဖးလဲၢ်သံလံာ်သ့လဲၢ်သ့ၣ်မနုၤဖးဒုးဘၣ် စ့ပျးလိာ်သးအိၣ်တနီၤ ဘၣ်နီၤနီၤဒုးဖးဘၣ်ဒီးကစၢ်ဟံးန့ၢ်ဝဲတဘ့ၣ်ကစၢ်ဖးဝဲန့ၣ်တဲဝဲ. အပှၤဖိၣ်ဃဲကွၢ်ဒီးတၢ်လီၤတူၢ်လီၤဆီဘၣ်ဖိၣ်ဃဲယဲ ကလဲၤကွၢ်ကွၢ်တဘျီဖိဝဲနၤ. ဒီးတနံၤညါယလီၤခီလီၤ ကၠီၤပၤပျဲၢ်ဘီၣ်ဒုး အိၣ်မးဒီဒူၣ်ဒီထၢနၤဧၢ, ဒီးပှၤဒူဖိတဝီဖိနၤ ဒဲးလံာ်ဒဲးလဲၢ်ဘံဘူကၠီၤဃာ်သးနၤဧၢ, အိၣ်ဖှိၣ်မးတဖှဲးတဖှဲးမ့ၢ်ဘၣ်ယိၣ်နၤလဲၣ်. မ့ၢ်ကၠီၤပၤဘံယၤဒီးမိၢ်ကၠီၤပၤသံတမ့ၢ်ဝဲလဲၣ်တၢ်အံၤ, မ့ၢ်ပှၤဃုထၢကၠီၤပၤသီဧါ. အါလၢ ပှၤမ့ၢ်ဃုထၢကၠီၤပၤသီဒုး သးကဒုးယွ့သးသးသးတဂၤယံၤနၤ. ပှၤသးအိၣ်ယဲဒုး သးကၢၣ်ယဲမ့ၢ်ထီၣ်ယကၠီၤပၤဒုး ပှၤတၢ်လၢကၠီၤပၤမ့ၢ်အိၣ်ဘီၣ်အိၣ်ညီမးအီၣ်တၢ်ဝံၣ်မးနၤဧၢ. ပှၤဖိၣ်ဃဲဖိဂၤန့ၣ် ကနၣ်ဝဲတၢ်လိၤညါနၤဧၢ, ဆိကမိၣ်ဝဲလၢပှၤဃုထၢကၠီၤပၤသီကၠီၤပၤသံနီၤ. ဖိၣ်ဃဲန့ၣ်နၤ ဒီးထဲကူဃာ်ယုၢ်တက့ၢ်နၤဧၢ, ခးချ့ဒီးဘၣ်ဘၣ်ပဲာ်ထီၣ်ဒီးဆ့ကၤဆူဖူခူတဘ့ၣ်တဲဝဲ, တၢ်လၢဆ့ကၤဆူဖူခူန့ၣ်ဒီး ဖီမ့ၤသ့ၣ်ဒၣ် ပှၤဒိးသ့ၣ်မ့ၤထံသ့ၣ် တၢ်က့ၤညါသ့ၣ်တဖၣ်န့ၣ်မ့ၢ်နီၤ. ပိာ်ကျူၣ်ပိာ်ကျါဘၣ်ဒီးမ့ၣ်အူဖးဆါဖဲန့ၣ်သီဒံး တၢ်မၤတဘၣ်နီၤ, ပှၤဖီၣ်ဖိယာ်ဖိ ပှၤလီၤမိၢ်ဖိၣ်ဃဲယဲနၤ, ထိၣ်လီၤခိၣ်ဒီးလဲၤလီၤတဝီပူၤန့ၣ်တဲဝဲ. လဲၤလီၤတုၤဝဲဒၣ်လၢတဝီလီၤန့ၣ်နၤ ပှၤလူၤကၢ်ဝဲညီနၤဧၢ, တဂၤဝံၤတဂၤ, တဂၤဝံၤတဂၤနၤ လူၤကၢ်ဝဲညီဒီး ပှၤဖိၣ်ဃဲ, ဖိၣ်ဃဲဖဲန့ၣ်ဧၢ, လဲၤပှ့ၤနၤတဂၤ တလုၢ်ထံတလုၢ်နိ တကစဲတကစီယဲလဲၣ်ခီလဲၣ်, ဒီးသးဘုလၢ်ဖိမတၤဖိနၤတဂၤ ပှၤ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  ပျဲပျဲပှၤ နၢမးတမုာ်မး နၤဒ့ခံကၢ်လၢာ်လံလံ. ပှၤလဲၤတဂၤဂၤဒီးပှၤတဲဖိၣ်ဃဲဒ်န့ၣ်, လဲၤတဂၤဂၤဒီးပှၤတဲဖိၣ်ဃဲဒ်န့ၣ်နီၤ. အပှၤဖိၣ်ဃဲန့ၣ် ထံၣ်တၢ်တဘၣ်နၤ ကလဲၤသံကွၢ်သံဒိးကွၢ်ကၠီၤပၤပျဲၢ်န့ၣ်နၤ. ပှၤ စီၤပၤပျဲၢ်နမ့ၢ်ဘၣ်အံၤ တၢ်အံၤ သံကွၢ်ပှၤဒူဖိတဝီဖိဒီး ပှၤဒူဖိတဝီဖိသ့ၣ်ကလဲၤခီလဲၤနၤ မ့ၢ်သံဒိၣ်ရၤလံ တတဲယၤတၢ်နီတမံၤယဲၢ်ဘၣ်နၤ တဲပျးဝဲယၤတစဲးဖိနၤ မ့ၢ်ပှၤဃုထၢစီၤပၤသီဒုမ့ၢ်ဝဲလဲၣ်နၤ ပှၤဖိဒိၣ်ဖိၣ်ဃဲမ့ၢ်က့ၤမၤမ့ၢ်ယံာ်စဲးဖိနၤ ပှၤနတၢ်ကဘၣ်ယၤဒီးနါဒ့ခံကကါမးယဲၢ်လီၤနၤဧၢ, နၤတဂၤအံၤဒီး ပျဲပျဲပျဲ အိၣ်ဘၣ်စၢၤမ့ၢ်ယံာ်စဲးကတဲကၠိနၤလီၤ နၢ်ဟူလီၤတဝဲ ပှၤစီၤပၤပျဲၢ်န့ၣ် သုးဘူးယံၤထီၣ်သးစဲးဖိ sorry နီၤ သုးယံၤထီၣ်သးစဲးဖိလီၤန့ၣ် တဲထီၣ်ဝဲတမ့ၢ်ဘၣ် ဖိဒိၣ်ဖိၣ်ဃဲတဝဲ တၢ်လၢစီၤပၤတဂၤန့ၣ်နီၤ အဝဲကွဲးလီၤလံာ်ကွဲးလီၤလဲၢ်န့ၣ်နီၤ ကပှ့ၤဝဲတၢ်ထူးတၢ်တီၤတၢ်မျၢ်ပလဲ ပှၤလၢလဲၤခူၣ်ဝဲတၢ်ထူးတၢ်တီၤတၢ်မျၢ်ပလဲန့ၣ်နီၤ ခံသီကျဲတဝဲ သနာ်က့လဲၤမ့ၢ်ဘူၣ်တဂၤန့ၣ်နီၤ တၢ်ထူးတၢ်တီၤတၢ်မျၢ်ပလဲသ့ၣ်တဖၣ်န့ၣ် ပှၤကပှ့ၤဝဲဒၣ်ပှ့ၤဂ့ၤဂ့ၤလီၤ. သနာ်က့န့ၣ်နၤ ထံဆးလီၤနီၤ နမ့ၢ်ခု စ့ဒုနမၤတလၢာ်ဘၣ်နၤဧၢ, စီၤပၤဒုဘျီညါကမၤဝဲမ့ၢ်နီၢ်နီၢ်လီၤပှ့ၤဂ့ၤမး အီ မ့ၢ်ဧါနၤ, ပှၤဖိၣ်ဃဲန့ၣ်ဘၣ်ဒီးသံကွၢ်သံဒိးတၢ်မုာ်ယံၤလီၤနီၤ, ဒီးတမ့ၢ်ဘၣ်အံၤတံၤဒီး တၢ်ထူးတၢ်တီၤတၢ်မျၢ်ပလဲဒီး တထံနီၣ်ပာ်လီၢ်ကျဲဒီး ခံသီကျဲညါ ပကလဲၤခူၣ်အလီၢ်ဖဲလဲၣ်တဲဝဲ, အလီၢ်န့ၣ်ဖဲန့ၣ်ဖဲန့ၣ် တဲပျးဝဲအိၣ်လီၤ နလဲၤဖဲန့ၣ်နၤ, ဒ်သိးဝံဒွးဝဲန့ၣ်ဖဲန့ၣ်ဖဲန့ၣ်, ဒ်သိးမုၢ်နံၤမုၢ်သီမ့ၢ်ဘၣ်ဒီး ပှၤမ့ၢ်လဲၤနလဲၤပိာ်ပှၤခံန့ၣ် နထံၣ်လီၤ နခိၣ်ပှၤတခိၣ်န့ၢ်နခိၣ်န့ၢ်လီၤ ဖိၣ်ဃဲတဲဝဲ မ့ၢ်ဧါ မၤတထံၣ်မၤတထံၣ်နၤ ပှၤဖိၣ်ဃဲန့ၣ်နၤ, တၢ်လဲၤလိၣ်ထီၣ်သးလၢတဘျီန့ၣ် ဝဲခုထီၣ်ဂ့ၤမး တဲဝဲ, အဝဲခုထီၣ်ဘျီဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ ခဲန့ၣ်ဒၣ် ဖိၣ်ဃဲန့ၣ်ပာ်လီၤသးလၢကလဲၤခူၣ်ထူလီၤနီၤ ခဲန့ၣ်ဒီးထိလီၤခိၣ်လၢ အကစၢ်ဟံၣ်ကစၢ်ဃီဒဲဃးပြဲးပူၤန့ၣ်က့ၤ တဲဝဲ စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် က့ၤထီၣ်တုၤဝဲဒၣ်လၢနူၢ်ထီၣ်ပြးသးလီၤန့ၣ်နီၤ တဲထီၣ်ဝဲကဲ ကစၢ်စီၤပၤဧၢ ကဲဒုးထံဖိကီၢ်ဖိနီၤ ဘၣ်ဃးလၢနူၢ်ထီၣ်ပြးသးတဝီဒိၣ်တဝီဆံးဒုးဝးလၢာ်လံ, နာ်သက့န့ၣ်န့ၣ်နီၤ မုၢ်နံၤမုၢ်သီဝဲန့ၣ်ဝဲန့ၣ်နီၤ ခဲန့ၣ်ဘျီန့ၣ် တဲဝဲနီၤ ပှၤတုၤလၢမုၢ်နံၤမုၢ်သီဒီး ပကတဲမးနီၤ ပှၤသးမၤလီၤဝဲထဲန့ၣ်ထဲန့ၣ်ဘျီဒီး စီၤပၤဖိခွါန့ၣ် အိၣ်ဆိးဝဲတသ့ဘၣ် တဲဝဲအဲၣ်ဒိးလဲၤနီၤယ့ၤနီၤ ဃ့ဝဲတၢ်ခွဲးတၢ်ယာ်ဒီးပၢ်လီၤနီၤ အပၢ်တအဲၣ်ဘၣ်နီၤ အပၢ်တအဲၣ်ဘၣ်နာ်က့သ့ၣ်န့ၣ် တဲထီၣ်ဝဲပၢ်ဒ်လဲၣ်န့ၣ် ပှၤပၢ်ဧၢနီၤ သနာ်က့ဒီးသးကဲလၢနဖိခွါလီၤ ဘၣ်ကိၢ်ဘၣ်ဂီၤတၢ်တဂ့ၤနီၤ သးဒိၣ်ထီၣ်လၢနစုပူၤဖဲနူၢ်ထီၣ်ပြးသး နကဲစီၤပၤစးနီၢ်ဆံးခါတုၤလၢဒိၣ်ထီၣ်အံၤနီၤ ဘၣ်ဃးလၢခးချံခးပျၢ်ကွံာ်ဘီခးပျၢ် ကျီဃဲၤကျီကွါ အူဘီအူနးဒုးပှၤမူနီၢ်လီၤ သနာ်က့ဒီးနဖိခွါတဘူၣ်ဘၣ်မ့ၢ်လဲၣ်နီၤ ပကမၤကွၢ်တဂၤယံၤ သနာ်က့ဒီး ပကမၤအါထီၣ်ပတၢ်လဲၤခီဖျိယံၤယၤပၢ် ဒီးဒိၣ်ဒၣ်အံၤဒီးဘီၣ်တလီၤနီၤ အိၣ်အီၣ်မံအိၣ်အီၣ်မံဒီးတၢ်ကၢၣ်တၢ်ကျူဘၣ်သးသးမးယံၤလီၤနၤ ပှၤပၢ်ကနၣ်ယၢ်ခီ ယၢ်ခီယၢ်ခီတၢ်ဘၣ်လီၤယံၤနၤ လၢအမိၢ်တဂၤဒီးတဲထီၣ်နၤ ဖိခွါဧၢ မၤတဂ့ၤနီၤ ဖိခွါဒီးမိၢ်ဖိခွါဒီးအိၣ်တဂၤလီၤ မိၢ်အဲၣ်နၤဒိၣ်မးနီၤ ခဲကီးဒီးဘူးဒီးဒီးတကးတၢ်လီၢ် ဒီးတကးမ့ၢ်ချုးနၤ မ့ၢ်က့ၤထီၣ်ဒီးတကးဆါအီၣ်ဒုး မိၢ်တထံၣ်ဘၣ်နၤလၢၤဘၣ် မိၢ်မ့ၢ်ထံၣ်ဘၣ်နၤလၢၤဘၣ်ဒုး မိၢ်အိၣ်မူတမုာ်ဘၣ် ဖိခွါဧၢ လဲၤကွၢ်တဂ့ၤနီၤ ကိၢ်တဂ့ၤမိၢ်ဧၢနီၤ တၢ်လၢ ဆီအီၣ်သံန့ၣ် ဆီဝဲသံလီၤ ဘၣ်ကိၢ်ဘၣ်ဂီၤတဂ့ၤ သနာ်က့သးကဘၣ်လဲၤ ဘၣ်မနုၤဃိလဲၣ် ခါဆူညါသးကဘၣ်ထီၣ်ဝဲသးပာ်လီၢ် သးကဘၣ်တၢ်ဝဲလၢကၠီၤလိၣ်ကၠီၤပၤပတီၢ်ညါနီၤ သနာ်က့သးကဘၣ်မၤအါထီၣ်တၢ်လဲၤခီဖျိ သးကဘၣ်အိၣ်ဒီးတၢ်လဲၤတၢ်က့ၤယ့ၣ်မိၢ် သးအိၣ်ယၤတသ့ဘၣ် သးတၢ်လဲၤခီဖျိဒုး ဘၣ်ဃးလၢလဲၣ်တွံၣ်ဒုးတအိၣ်နီတမံၤဘၣ်နီၤ အိၣ်ဒၣ်ကနဲစးတွံၣ်လီၤဒုးတညီဘၣ်မိၢ် တၢ်လၢစးတွံၣ်မ့ၢ်သ့န့ၣ် ကဘၣ်မ့ၢ်လဲၣ်တွံၣ်သ့ၣ်ကဘၣ်သ့ယ့ၣ်လီၤနီၤ ပှၤစီၤပၤဖိခွါန့ၣ် တဲပျးဝဲနၤ စ့ပျးဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤလီၤန့ၣ်နၤ ပှၤခဲန့ၣ်ဒီးပၢ်န့ၣ် တဲထီၣ်ကဲပှၤမုၣ်ပှၢ်ဧၢ တြီတဂ့ၤနီၤ တၢ်လၢဖိခွါတဂၤအံၤနီၤ မ့ၢ်ဖိခွါလၢမိၢ်မူနီၢ်နီၢ်လီၤနီၤ ကဝဲအိၣ်ဒီးတၢ်ဆိကမိၣ်ဆိကမးလၢ ခါဆူညါဒီးကမၤအါထီၣ်ဝဲတၢ်လဲၤခီဖျိလီၤ. ခါဆူညါဒီး ယမ့ၢ်ခိၣ်မ့ၢ်လီၤဘၢလီၤန့ၣ်နီၤ ကဘၣ်ဟံးထီၣ်ဖီၣ်ထီၣ်ဝဲမူဒါလီၤနီၤ ဘၣ်ကိၢ်ဘၣ်ဂီၤတဂ့ၤအံၤ ယပျဲၢ်ယဘီၣ်သ့ၣ်လဲၤဒီဒူၣ်ညါ ပှၤဒူဖိတဝီဖိသ့ၣ်တဖၣ်ဖဲယရၤလီၤလံာ်ရၤလီၤလဲၢ်အံၤနီၤ သ့ၣ်ညါဝဲန့ၣ်ကလဲၤဝဲဒီဒူၣ်ညါ ဘၣ်ကိၢ်ဘၣ်ဂီၤတဂ့ၤ စီၤပၤဖျဲကဒံဖျဲကဒါဒီးမၤတဘၣ်ဘၣ်နီၤ အမါဂၤန့ၣ်နၢ်ဘျးနီၤ အမါဒုးလၢနၢ်ဘျးလီၤဒီး ဟ့ၣ်ဝဲအဖိခွါတၢ်ခွဲးတၢ်ယာ်န့ၣ် မ့ၢ်ဘၣ်တဲန့ၣ် ပှၤခဲန့ၣ်တုၤလၢမုၢ်နံၤမုၢ်သီဘၣ်လီၤန့ၣ်နၤ ပှၤဝၤပိာ်ထီၣ်ဝဲကၠီၤလိၣ်စီၤပၤပျဲၢ်ခံန့ၣ်နၤ ကၠီၤလိၣ်စီၤပၤပျဲၢ်ကလဲၤဒီဒူၣ်ညါန့ၣ်ဝဲ ဒီးပှၤဒူဖိတဝီန့ၣ်စးဘၣ်နီၤ ဝံဒီးဃးအိၣ်နၤဧၢ ဝံဒီးကုအိၣ်နီၤ ပှၤဝံဒီးထဲကူတဒိတအိၣ်တနီၤ တဲဝဲ ကၠီၤထီၣ်ဃဲၤ ကၠီၤထီၣ်ကွါ ကၠီၤထီၣ်ဘီကစုပီၤတူနၤဧၢ တဲဝဲ ဖိၣ်ဃဲန့ၣ်လၢပှၤကျါန့ၣ် ပၣ်ဒီးယ့ၣ်နီၤ ဖိၣ်ဃဲန့ၣ်တၢ်တအိၣ်နီတမံၤဘၣ် တဲဝဲဒၣ် အိၣ်ဝဲဒၣ်ဒီး ပီၤတူက့တက့ၢ်နီၤ ပီၤတူက့တက့ၢ်န့ၣ် ဃၣ်အီၣ်လၢာ်လံ တဲဝဲ ဘၣ်ဒီးလၢမထုမရူလံဧါ တဲတဘၣ်ဘၣ်နီၤ လၢဖုကၠိလၢဖံကၠိလံ တဲတဘၣ်ဘၣ်ဒီး ပီၤတူက့တက့ၢ်န့ၣ် ပာ်ဃာ်ဝဲဂ့ၤမး တၢ်လၢဖိၣ်ဃဲတဂၤ တဲဝဲ ဖိၣ်ဃဲန့ၣ်လဲၤလီၤ ဖိၣ်ဃဲန့ၣ်ပိာ်ထီၣ်ဝဲစီၤပၤပျဲၢ်စီၤပၤဘီၣ်ဒီးစီၤပၤဖိခွါခံန့ၣ် တဲဝဲ ဖိၣ်ဃဲန့ၣ်လဲၤ လဲၤ လဲၤနၤ ပိာ်ထီၣ် ပိာ်ထီၣ် ပိာ်ထီၣ်နၤ ပှၤလဲၤတၢ်လီၢ်တတီၤ တဲဝဲ တၢ်လီၢ်တတီၤကပ့ၤလီၤဘျၢနၤဧၢ တဲဝဲ ကျဲတဂ့ၤဘၣ်နီၤ ကျဲတဂ့ၤဘၣ်ဘျီန့ၣ်နၤ ပှၤစီၤပၤဒီးအပျဲၢ်န့ၣ်အါထီၣ်ယံၤနီၤ ကမၤစၢၤထီၣ်သးသံကိးထံၣ်ဒီးယံၤဘၣ်နၤ စီၤပၤဖိခွါန့ၣ် ကသံၣ်ခီၣ်ဘုးတၢ်လၢကပ့ၤကျါတဲဝဲ, ကသံၣ်ဒုန့ၣ် ခီၣ်ဘုးတၢ်လၢကပ့ၤကျါ လီၤဘျၢယီၤလၢလီၤထုးထီၣ်က့ၤတန့ၢ်ဘၣ်နီၤ. ပှၤဝၤကုာ်ထီၣ်တဂၤဝံၤတဂၤ တဂၤဝံၤတဂၤ ပှၤဝၤကုာ်ထီၣ်တန့ၢ်ဘၣ်နၤဧၢတဲဝဲ. ပှၤဖိၣ်ဃဲန့ၣ် တဲဝဲကဲကဲကဲ ဖျဲဖျဲ ပှၤဖိဒိၣ်ကၢ်လံ မုၢ်ဂၤဖါတံၢ်သ့ၣ်ဖျဲဖျဲတဲဝဲ သးကကၢဝဲဒံးနၤ. ပှၤစီၤပၤဖိခွါန့ၣ် ကွၢ်လီၤဘျးနၤ ပှၤတဂၤတဃးပြူဒီးကထုးထီၣ်လၢ ယကသံၣ်ခီၣ်လီၤဘျၢဒုကျိးဝဲလဲၣ်နၤ ပှၤတဂၤအံၤ. သနာ်က့ဒီးခိးကွၢ်ဝဲဒံး မၤကန့ၢ်ယၤနၤ ပှၤဖိၣ်ဃဲန့ၣ် မၤသးဆဲးမၢသးယံၤနၤဧၢ ပှၤဝၤပျံၤဘၣ်ယံၤနီၤ နီၢ်ဒိၣ်ယံၤ သနာ်က့ဒၣ်ပှၤကညီလုၢ်ထံလုၢ်နိနမုာ်မ့ၢ်ဝဲဖျါဃးပြူလီၤမး. ဖိၣ်ဃဲန့ၣ် ထုးထီၣ်ဝဲစီၤပၤ အဖိခွါကသံၣ်ခီၣ်န့ၣ် ပှၤဆူမး ဖိၣ်ဃဲန့ၣ် ပှၤတၢ်လၢ်ဟဲလၢ ဘၣ်ဃးဂံၢ်ဂ့ၤဘၣ်ဂံၢ်ဒုမူနီၢ်လီၤပှၤန့ၣ် ထုးထီၣ်ဝဲစီၤပၤကသံၣ်ခီၣ်န့ၣ် ပှၤစီၤပၤဖိခွါကသံၣ်ခီၣ်န့ၣ်န့ၢ်သွါဒီး ပှၤတုၤလၢစီၤပၤဖိခွါန့ၣ် ထံၣ်ထီၣ်ဝဲပှၤတဂၤအံၤနီၤ မ့ၢ်ပှၤဂ့ၤဂ့ၤပှၤဂံၢ်ဆူၣ်လီၤနီၤ ပှၤဒိၣ်ပိာ်ခွါလၢအၢနၤဂ့ၤသ့ၣ်ဒုး ပှၤလဲၤတၢ်တဘျီညါအံၤဒုး ပီသကိးဒုးတစိၤဘၣ်နီၤ တစိၤဘၣ်တစိၤဘၣ်နၤ ပှၤမူနီၢ်မူနီၢ်မူနီၢ်. ခဲန့ၣ်ဘျီန့ၣ် စီၤပၤဖိခွါန့ၣ် တဲထီၣ်ဝဲဒ်လဲၣ်န့ၣ် ကဲခွါဧၢ ဘၣ်တၢ်ကိးနမံၤမတၤလဲၣ်နၤ နဂံၢ်ဆူၣ်မးနၤ ပှၤ ကစီၤပၤဖိခွါဧၢ သးဒုးပှၤတကိးသးမံၤသးသၣ်တအိၣ်ဘၣ်နီၤ သးအိၣ်လၢတဝီဃၢနီၤ သးအိၣ်ဟံၣ်ဖဲန့ၣ်ဖဲန့ၣ် အိၣ်ဒဲးဃာ်ပြဲးပူၤလီၤနီၤ သနာ်က့ဘၣ်တၢ်ကိးသးမံၤလၢ ကၠီဖိၣ်ဃဲ ကၠီဖိၣ်ဃဲ ဖဲသးအိၣ်ဒူအိၣ်တဝီနီၤ တဝီကတီၢ်ထံးန့ၣ် ကၠီဖိၣ်ဃဲန့ၣ် အိၣ်ဝဲဒၣ်တဂၤလီၤ မ့ၢ်ဒၣ်သးလီၤတဲဝဲ မ့ၢ်ဒၣ်ဖိၣ်ဃဲလီၤ မိၢ်ပၢ်တအိၣ်ဘၣ် ဖံဖုဘိးတံၢ်ညၣ်ကဲ ဘၣ်ဃးလၢဆွေမျိုးဒုးတအိၣ်နီတဂၤဘၣ်နီၤ အိ မ့ၢ်ဧါ မ့မ့ၢ်ဒ်န့ၣ်ဒုး တဘျီညါအံၤ နပာ်သးလၢကလဲၤခူၣ်ထူတမ့ၢ်ဧါ သးကလဲၤခူၣ်ထူတဲဝဲ အိ မ့မ့ၢ်ဒ်န့ၣ် ပလဲၤဘၣ်သကိးနီၤ စီၤပၤဖိခွါန့ၣ် တၢ်လဲၤတဘျီညါအံၤန့ၣ် တဲဝဲနီၤ ပာ်လီၤသကိးဖိၣ်ဃဲ ပာ်ဒီတကိးဒီတကိးဖိၣ်ဃဲလံမ့ၢ်နီၤ သနာ်က့ဒီးမၤတဘၣ်ဘၣ် ပိာ်ထီၣ်လိာ်သးခံ ဖိၣ်ဃဲန့ၣ် ပိာ်ထီၣ်ဝဲစီၤပၤဖိခွါကသံၣ်ခံန့ၣ်လီၤ လဲၤနၤ တဲဝဲလဲၤ လဲၤ လဲၤနၤ ပှၤလဲၤမံတ့ၢ်ကျဲတနၤနီၤ လဲၤမံတ့ၢ်ဝဲကျဲတနၤန့ၣ်နီၤ ဘၣ်ဝဲဘီသိၣ်တၢ်လီၢ် တဲဝဲ ပှၤဘီသိၣ်တၢ်လီၢ်ဒုး မ့ၢ်ဘၣ်တဲန့ၣ်နၤ တၢ်န့ၣ်မုၢ်ဆါခီလီၤန့ၣ်နီၤ ဘီသိၣ်န့ၣ်တဲဝဲဒၣ် အဝဲသ့ၣ်အိၣ်ဒၣ်န့ၣ်နၤ တဘိးတယံၤဒီးဘီသိၣ်တၢ်လီၢ် သနာ်က့န့ၣ် အဝဲသ့ၣ်န့ၣ် ဆးလီၤလီၢ်ဆးလီၤကျဲဖဲန့ၣ် ပှၤကညီဒီဒူၣ်ညါတဲဝဲ ဖဲးပျီန့ၢ်လီၢ် ဖဲးပျီဝဲကျဲနီၤ ကမံတ့ၢ်ဝဲခဲန့ၣ် ဖီတံၢ်အီၣ်ဝဲနီၤ သူဝံသးဆၢသူၣ်ခုသးခုနီၤ တဖှဲး တဖှဲးတဖှဲးတဖှဲးနၤ ပှၤ စီၤပၤပျဲၢ်စီၤပၤဘီၣ်တဖှဲးတဲဝဲ ပှၤဒူဖိတဝီဖိဒီးတဖှဲးနီၤ စီၤပၤဖိခွါဒီး ဖိၣ်ဃဲန့ၣ်တဖှဲးဒီးယံၤတဲဝဲ အိ အဂၤ 10 20 ယံၤနၤ ဆ့ၣ်နီၤဖီတံၢ်အီၣ်ဃုသ့ၣ်မုၣ်ဃုဃုဝၣ်ဒီးအိၣ်တနီၤ ဒ်အီၣ်တၢ်ဒိးတၢ်လၣ်ဒီးအိၣ်တနီၤတဲဝဲ ဃုအီၣ်ဃးအိၣ်တနီၤနီၤ အီၣ်မ့ၤအီထံဝံၤဒီး ကမံလီၤ ခဲမုၢ်ဆ့ၣ်ဒီး ကစဲးဖျိးလီၤယဲန့ၣ်မ့ၢ်နီၤ အဝဲသ့ၣ်န့ၣ်လၢတပလီၢ်သူၣ်တပလီၢ်သးဝးအဆၢကတီၢ်န့ၣ်နၤ ပှၤဘီသိၣ်တဝီန့ၣ်တစးဘၣ် တဲဝဲအိၣ်မးအဒုလၢ 10 20 န့ၣ်နီၤ သတူၢ်ကလာ်န့ၣ် ဟဲလီၤညိဝဲဒၣ်ဖဲ ပှၤကလဲၤခူၣ်ထူစီၤပၤဖိခွါဒီးစီၤပၤပျဲၢ်ဘီၣ်သ့ၣ်နီၤ ဒီးပှၤဒူဖိတဝီဒီးကၠီဖိၣ်ဃဲအိၣ်န့ၣ်နၤ ပှ့ၤဒီးအီၣ်မ့ၤအီထံတဝံၤန့ၣ်ဒီး ဘီသိၣ် ဘီသိၣ် ဘီသိၣ်နၤ ဝ့ၢ်ဟဲညိလီၤဝဲန့ၣ် တဲဝဲနၤ ပှၤဖိအံၤဝဲပှၤဒူဖိတဝီဖဲန့ၣ် စီၤပၤပျဲၢ်ဝဲန့ၣ်နၤ ပှၤသနာ်က့ဘီသိၣ်န့ၣ် စးန့ၢ်ပှၤကညီအဃိန့ၣ် တဲဝဲ ပှၤကွံာ်တဘီ ခးတပျၢ် ခးတပျၢ် ကွံာ်တဘီ ပှၤဒုးတဘီသိၣ်မ့ၢ်တဲနီၤ ပှၤကျီနၤ နၤကျီယၤကျီ နၤဆဲးယၤဆဲးနၤ ပှၤဘီသိၣ်ဒုးမၤသး ဒိၣ်ညါဒုးသံဘၣ်ကီတစဲးဖိနီၤ ပှၤကညီဒုးပှၤအဂၤအါယၤယဲန့ၣ် ဘီသိၣ်အံၤနာ်က့သ့ၣ်နၤ ပှၤအံၤလၢန့ၣ်ဂၤ နၤဆဲးယၤဆဲးလီၤ အံၤဒ်န့ၣ်ဂၤ ပှၤမၤသးဘၣ်ဒိဒုးဘၣ်ဒိတနၤဒိၣ်ဒိၣ်ယဲၢ်ဘၣ်နၤတဲဝဲ ပှၤန့ၣ်လၢစီၤပၤဖိခွါတဂၤ တဲဝဲဘီသိၣ်အံၤဆံဆိဝဲန့ၣ် တဲဝဲဒၣ်ဘၣ်ဝဲလၢအဆ့ကၤနီၤ ဆ့ကၤဒုးဘၣ်တၢ်ဘ့ၣ်ကျၢၤနီၤယဲၢ်တဲဝဲ တၢ်လၢစီၤလိၣ်စီၤပၤဆ့ကၤမ့ၢ်မၤသးဂ့ၤန့ၣ် ပှၤဒူဖိတဝီဆ့ကၤတစဲးဖိယဲၢ်န့ၣ်မ့ၢ်နီၤ ပှၤဘီသိၣ်န့ၣ် အမဲဘုးတၢ်တဲဝဲ အမဲဘုးတၢ်လီၤန့ၣ်တဲဝဲ ပဝဲတူၢ်အံၤတရဲၣ်ဝဲစီၤပၤဖိခွါန့ၣ် ကစံၣ်စိၤဝဲလၢပှၢ်ပူၤဆၢကတီၢ်န့ၣ်နီၤ ဖိၣ်ဃဲန့ၣ်နၤ ထံၣ်ဝဲဟ့ၣ် ပှၤတဂၤဒီးပှၤစံၣ်စိၤလံမ့ၢ်နၤ ဖိၣ်ဃဲန့ၣ်ထုးထီၣ်ဝဲဒီးဘီတဘ့ၣ်နီၤ ဘီတဘ့ၣ်န့ၣ် တမ့ၢ်ကစၢ်ဘီဘၣ်တဲဝဲ စီၤပၤဖိခွါဘီဧါ မ့ၢ်စီၤပၤပျဲၢ်ဘီဧါဒုးတဲတဘၣ်ဘၣ် ဖိၣ်ဃဲန့ၣ်လူၤလီၤ ပှၤထံၣ်နီၢ်ဂၤဘၣ်နၤ ဖိၣ်ဃဲန့ၣ်လူၤတၢ်တဘံဘူခွဲးခွးသးဆၢကတီၢ်ဒုး နၤကုာ်ယၤကုာ်လီၤ ကွၢ်ထံကွၢ်ဆးက့ၤလိာ်သးတချုးကိးထံၣ်ဒဲးယဲၢ်ဘၣ်နၤ ဖိၣ်ဃဲန့ၣ်လူၤလီၤ ဖိၣ်ဃဲန့ၣ်လူၤ လူၤ လူၤ လူၤနၤ ပှၤစီၤပၤဖိခွါကွၢ်ဒုး ပှၤမၤစၢၤဒုးအိၣ်နီတဂၤဘၣ် အိၣ်ဝဲဖိၣ်ဃဲတဂၤလီၤနၤဧၢနီၤ ခွါဧၢ မၤမ့ၢ်ချ့ မၤစၢၤကွၢ်တထံၣ်နၤဝဲဒုး ဖိၣ်ဃဲတဂၤန့ၣ်နၤ တကွံာ်ဘၣ်ဘီနီတဘျီဘၣ်တဲဝဲ စုဘျၢဒီး ဖဲဘီသိၣ်စံၣ်ဆၢကတီၢ်ဂၤန့ၣ်နီၤ ကွၢ်ဝဲအမဲာ်သၣ်ချံလိၤလိၤဖဲဘီသိၣ်သးနါပှၢ်ဂၤဒီး ဘီသိၣ်သးနါပှၢ်ဂၤန့ၣ် ကူးဝ့ၤဝဲဘီန့ၣ် ဆူၣ်ဒီးဆူၣ်ယံာ် ချံဒီးချံယံာ် တဲဝဲ ဘၣ်ဝဲတီတီ ဖဲဘီသိၣ်သးလၤဒီးသးလၤန့ၣ် ကအိၣ်လၢလီၤန့ၣ်နၤ. ပှၤဘီသိၣ်န့ၣ် စံၣ်ဝဲတက့ၢ်လီၤဃံၣ်ဝဲပရိနီၤ. ပှၤဘၣ်ဝဲတီတီသးဖျၢၣ်လီၤန့ၣ် ဘီသိၣ်န့ၣ်သံဝဲဘျီဃီန့ၣ်လီၤ. ဘီသိၣ်ဒုန့ၣ်တုၤလၢသံဘျီန့ၣ် တဲဝဲဒၣ် ပှၤစီၤပၤဖိခွါန့ၣ် တဲဝဲ အဆ့ကၤန့ၣ် ဘုးတၢ်န့ၣ် ဘီသိၣ်မဲလီၤန့ၣ် မၤထူၣ်ဖျဲးက့ၤဝဲတန့ၢ်ဘၣ်နီၤ. ဖိၣ်ဃဲန့ၣ်လဲၤဝဲဘူးဒီး ဘူးဒီးဘူးဒီး ဒီးဖျီခွါတဲဝဲ ဘၣ်မံၤမံၤဧါနၤ. ပှၤဘၣ်နီတမံၤဘၣ်ခွါဧၢ မၤစၢၤကွၢ်ထံလံ ဘုးတၢ်ဝဲဒၣ်မဲဒ်န့ၣ် ထုးအီၤတန့ၢ်လၢၤဘၣ်နီၤ. ဖိၣ်ဃဲန့ၣ် တဲဝဲကဘၣ်တီၢ်ကၢ်က့ၤဝဲဘီသိၣ်မဲနီၤ. ဖိၣ်ဃဲန့ၣ်တီၢ်တဲ တဲနီၤ ပှၤဖိၣ်ဃဲတီၢ်ကဒံတီၢ်ကဒါဘီသိၣ်မဲကၢ်လီၤန့ၣ် စီၤပၤဖိခွါန့ၣ် ထူၣ်ဖျဲးထီၣ်က့ၤဝဲန့ၣ်လီၤနီၤ. စီၤပၤဖိခွါန့ၣ် တုၤလၢထူၣ်ဖျဲးလီၤဒီး ကိးထီၣ်သးဖိၣ်ဃဲန့ၣ်ဟဲက့ၤ တဲဝဲ. ဖဲဟဲက့ၤအဆၢကတီၢ်န့ၣ် ထံၣ်က့ၤဝဲဘီသိၣ်သ့ၣ်တဖၣ်န့ၣ် စံၣ်ဖျိးက့ၤဝဲပူၤဒုပူၤဒု သံအါစဲးဖိနီၤ. ပှၤခူပှၤကညီသ့ၣ်တဖၣ်ဒုး ဘၣ်ဒိနးနးကျံၤကျံၤသ့ၣ်အိၣ်ဒီဒူၣ်ညါ တဲဝဲ သနာ်က့တသံနီတဂၤယံၢ်ဘၣ်နၤ. ပှၤအဝဲသ့ၣ်န့ၣ်ဘၣ်လၢပှၤကညီအါထီၣ်ယံၤနီၤ. ဘၣ်ပှၤကညီစးဒုးကဲထီၣ်ဘီသိၣ်ဆၣ်လၢာ်တဲဝဲ. ပှၤခဲန့ၣ်တုၤလၢစီၤပၤဖိခွါန့ၣ် လူၤကွၢ်ဝဲအပျဲၢ်အဘီၣ်မ့ၢ်ဂ့ၤ ပှၤဒူဖိတဝီဖိတၢ်လဲၤတဘျီညါအံၤနီၤ ကိးနံၤနီၢ်ဂၤဒဲးနီၤ ဘၣ်ဒိသ့ၣ်တဖၣ်န့ၣ် လၢနးနးသ့ၣ်တဖၣ်န့ၣ် တဲဝဲ တၢ်လဲၤတကဲထီၣ်လၢၤဘၣ် ထိလီၤခိၣ်န့ၣ် က့ၤကဒါလၢ စီၤပၤနူၢ်ထီပြးသးကစၢ်အံၤကစၢ်ဃီန့ၣ်လီၤ. အိၣ်တ့ၢ်က့ၤဝဲတဝံတဝးဒုးဖးစးယါနီၤ. ခဲန့ၣ်ဘျီန့ၣ် စီၤပၤပျဲခီၣ်ထံးနီၤ လၢနာ်အီၣ်ဝဲပိာ်ဝဲအဖိခွါ တၢ်ခိးကွၢ်ဝဲအဖိခွါတဂၤန့ၣ်နီၤ. ခဲန့ၣ်ဘျီန့ၣ် တဲထီၣ်ဝဲဒ်လဲၣ်န့ၣ် ကဲ ကစၢ်စီၤပၤဖိခွါဧၢ မၤက့ၤယလဲၤတဘျီညါအံၤ တၢ်လဲၤတၢ်က့ၤကကဲထီၣ်ဒံးဧါနၤ. လဲၤတၢ်ဒုးတနၤမးန့ၣ် တမံဘၣ်ဒံးဘၣ်နၤ တၢ်ကဲထီၣ်သးဒိၣ်ဒိၣ်မုၢ်မုၢ်ယါဒုး လဲၤဆူညါဒုး မ့ၢ်ထံၣ်နၤန့ၣ်အံၤဒုး က့ၤကဒါလၢ စီၤပၤဝ့ၢ်နူၢ်ထီပြးသးဧၢတတုၤလၢၤဘၣ် ကစၢ်စီၤပၤဖိခွါဧၢ နဆိကမိၣ်ဆိကမးဝဲဒ်နၤ. စီၤပၤဖိခွါန့ၣ် တၢ်လဲၤတဘျီညါအံၤ သူၣ်ဆူၣ်သးဆူၣ်ဂ့ၤမးနီၤ ဘၣ်မနုၤဃိလဲၣ် သနာ်က့န့ၣ်နၤ ခံမံၤတမံၤနီၤ ဝဲကွၢ်ဝဲဖိၣ်ဃဲတဂၤအံၤ အတၢ်လီၤဆီဘၣ်အီၤယံၤနီၤ. ခဲလီၤတဲနီၤဝဲကဲ ဘၣ်ကိၢ်ဘၣ်ဂီၤတဂ့ၤနီၤ အံၤသးခွါဖိၣ်ဃဲအိၣ်ဒီးတဂၤညါ မ့ၢ်ပှၤဂံၢ်ဆူၣ်ပှၤဂံၢ်ဂ့ၤလီၤနီၤ. မ့ၢ်ပှၤကညီနဒုၣ်နဒါလီၤနီၤ သုဆိကမိၣ်ပာ်ဆံးအီၤတသ့ဘၣ်အံၤ ပှၤညါပြူညါပြဲး ပှၤအိၣ်ဒၣ်ဘၣ်ဘၣ်သ့နာ်က့သ့ၣ်န့ၣ် ပှၤဝဲအတၢ်လၢ်ဖိဘၣ်ဃးလၢအစိကမီၤဂံၢ်ဆူၣ်ဘါဆူၣ်န့ၣ် မုာ်နီၢ်လီၤနီၤ ပျံၤတၢ်ဖုးတၢ်တဂ့ၤ. တၢ်လၢပပၢထံအီၣ်ကီၢ်ပကဲဝဲစီၤပၤဖိလံၤသ့ၣ်တဖၣ်န့ၣ်နီၤ တၢ်သးဒူန့ၣ်ကဘၣ်အိၣ်လီၤနီၤ. ကဆိးဒၣ်လီၢ်ခံဒုတညီဘၣ် ပကဘၣ်လဲၤလီၤနီၤ တၢ်လၢပဆိကမိၣ်တမံၤန့ၣ် ကဘၣ်ကဲထီၣ်လီၤ မ့ၢ်တကဲထီၣ်ဘၣ်ဒုတညီဘၣ်နီၤ. ပှၤဒီး ပှၤဒူဖိတဝီအိၣ်တ့ၢ်သ့ၣ်တဖၣ်န့ၣ်ဒီး စီၤပၤပျဲၢ်စီၤပၤဘီၣ်သ့ၣ်တဖၣ်အိၣ်တ့ၢ်န့ၣ် တဲထီၣ်ဝဲက့ၤတၢ်ဘၣ်လီၤယံၤနီၤ ကဲ မ့မ့ၢ်ဒ်န့ၣ်ဒု ပကအိၣ်ဘှံးအိၣ်သါလီၤနီၤ. အဝဲသ့ၣ်န့ၣ်ဒီးအိၣ်ဝဲဖဲတၢ်လီၢ်တီၤန့ၣ်ဘၣ်မးနီၤ ခဲန့ၣ်အီၣ်မ့ၤအီထံဝံၤလီၤန့ၣ် အဝဲသ့ၣ်သုးတဒၢသးလၢကစၢၢ်ဖးဒိၣ်ခီၣ်ထံးန့ၣ်တဲဝဲ ဆးလီၤလီၢ်ဆးလီၤကျဲလၢမံဝဲန့ၣ်လီၤနီၤ. တုၤလၢမုၢ်ဝါထီၣ်ဂီၤဂီၤလီၤန့ၣ် တဲဝဲ အဝဲသ့ၣ်န့ၣ် ဖီအီၣ်တ့ၢ်အီၣ်အီၣ်မ့ၤအီထံလီၤန့ၣ် စဲးလဲၤလီၤ တဲဝဲလဲၤ လဲၤ လဲၤဒီဒီနံၤနီၤ. ခဲန့ၣ်ဒီး ဃုခးအီၣ်ပယၤတၢ်ဖိတၢ်လံၤတဲဝဲနီၤ. ခဲန့ၣ်ဃုအီၣ်ပယၤတၢ်ဒိးတၢ်လၣ်မတၤနီၤလၢကျဲန့ၣ်တဲဝဲ ဘူးထီၣ်လၢမုၢ်ကလီၤနုာ်လၢကစၢၢ်ချၢဂီၤဂီၤလီၤန့ၣ်နီၤ ဒ်သိးဝံဒိၣ်အဝဲန့ၣ်တဲဝဲ ကွၢ်ဝဲကစၢၢ်ဖးဒိၣ်ခံဖျၢၣ်ကဆိးန့ၣ် တၢ်ဖျါလံနၤ ပှၤ ကစၢၢ်ဖးဒိၣ်ခံဖျၢၣ်န့ၣ်ဒု တဲဝဲဒၣ် တိၤကြီဒုတအံၣ်ဘၣ်နီၤ မ့ၢ်တံၢ်ကါကျဲဒုကြီလၢအဘိလၢ 20 20 30 ညါသုတဲဝဲ. ပှၤစီၤပၤဖိခွါန့ၣ် ကွၢ်လီၤဝဲ တၢ်ဝဲအံၤကြၢးလၢကဘၣ်တ့ထီၣ်နူၢ်ထီပြးသးမုၢ် တၢ်လီၢ်တီၤန့ၣ် တၢ်လီၢ်ဂ့ၤမးနီၤ တၢ်လီၢ်ဒီးပၢၤယ့ၤတဲဝဲ ကစၢၢ်ခံဖျၢၣ်ဒု ပှၤထံဆးဂ့ၤမးနၤတဲဝဲ. စီၤပၤဖိခွါန့ၣ်တဲထီၣ်ကဲ ကဲကဲတဟါညါအံၤန့ၣ်နီၤ ပကအီၣ်မ့ၤအီထံလီၤ ပကမံဆိဆိလီၤ ခဲမုၢ်ဆ့ၣ်ဒု ပကထိလီၤခိၣ်ဖဲအံၤလီၤနီၤ. သနာ်က့န့ၣ် ဖဲပကလဲၤအဆၢကတီၢ်န့ၣ် သီၣ်သဲနီတဂၤတဂ့ၤအီၤ သနာ်က့န့ၣ်နၤ ဝံန့ၣ်ဒွးဝဲမ့ၢ်ဧါတမ့ၢ်ဧါဒုတဲတဘၣ်ဘၣ်. သးပၢ်ဝံန့ၣ်ဒွးဝဲအါတက့ၢ်လၢတၢ်ဒွးန့ၣ်နီၤ တတပျးနီတဘျီဘၣ်နီၤ သနာ်က့ဘူးဒီး ဒိးတကးနူၢ်ထီပြးသးလီၤ ဒိးတကးတၢ်လီၢ်မးနီၤ. ခဲန့ၣ်ဘျီန့ၣ် အီၣ်မ့ၤအီထံလီၤန့ၣ် အဝဲသ့ၣ်န့ၣ် ဟံးန့ၢ်ဝဲတၢ်မံတၢ်ဂဲၤလီၤ တဲဝဲနီၤ တုၤလၢမုၢ်ဆ့ၣ်ဝါဘျီတနံၤလီၤန့ၣ် ဖိၣ်ဃဲဒီးစီၤပၤဖိခွါန့ၣ်နၤ စီၤပၤဖိခွါန့ၣ် ကိးထီၣ်ဝဲဖိၣ်ဃဲလီၤတဲဝဲ ကဲခွါဧၢ ပိာ်ထီၣ်ယခံမဲာ်ဘု နၤဒုးအါကူအါထါနၤဒီးခွါဧၢ တၢ်ကဲထီၣ်သးဒံးယၤတမံၤဂ့ၤတမံၤနီၤ နၤဒုးပှၤ နပာ်ပူၤဖျဲးယၤခံဘျီလံ ခွါဘၣ်စံးဘျုးစံးဖှိၣ်နၤဒိၣ်မးနၤ. ဖိၣ်ဃဲန့ၣ်တဲအါဒၣ်ဘၣ် နံၤဒီးဘၣ်ဝဲစီၤပၤဖိခွါကမူၣ်ကမူၣ်လီၤ ခဲန့ၣ်လဲၤနၤ အဝဲသ့ၣ်န့ၣ်လဲၤလီၤနီၤ လဲၤ လဲၤ လဲၤနၤ ပှၤ ပကတဲမးနီၤ တၢ်ဆၢကတီၢ်န့ၣ် မုၢ်ဟါမုၢ်နၤယီၤလီၤန့ၣ်နီၤ အဝဲသ့ၣ်နၤမံတ့ၢ်ဝဲဖဲတနၤတဲဝဲ တုၤလၢမုၢ်ဝါထီၣ်ဂီၤဂီၤဘျီန့ၣ် စဲးလဲၤဝဲတကုာ်ဘျီန့ၣ် တုၤဝဲဒၣ်ဖဲကစၢၢ်ဖးဒိၣ် ပကတဲမးနီၤ ခံဖျၢၣ်ကဆိးလီၤန့ၣ် သီၣ်သဲတဘူၣ်လၢၤဘၣ်နၤ အိၣ်မးဘှ့ၣ်ယုာ်နီၤ. လဲၤဝဲ ဘူးထီၣ်ဘူးထီၣ်ဘူးထီၣ်ဖဲတိၤကျိဘျီန့ၣ် အိၣ်ဒီးထံကျိတဘိ တဲဝဲ ထံကျိတဘိန့ၣ်ဒုး စံပျဲနၤ တဲဝဲ စံတပှၢ်တၢၢ်န့ၣ်နၤ ခဲန့ၣ် စိာ်ထီၣ်ဝဲတကုာ်ဘိနၤ တထံၣ်တၢ်နီတမံၤဘၣ်နၤ. ကၠီၣ်ပာ်ဖိခွါဒီး ပှၤသုးမုၢ်သံၣ်ဘိနီၤ ဒီးဖိၣ်ဃဲတဲဝဲဒီး ပှၤဒူဖိတဝီဖိသ့ၣ်န့ၣ် လူၤခူၣ်ဝဲတၢ်ကဒံ လူၤခူၣ်ဝဲတၢ်ကဒါ တဲဝဲ သီၣ်သီၣ်သဲသဲ ဒိၣ်ဒိၣ်တဘူၣ်ယဲၢ်ဘၣ်နီၤ. တဲကသွံတဲကသွါတၢ်လီၤ ဘၣ်ယိၣ်လီၤဒီးတကးကနၣ်ဟူတဲဝဲ. သနာ်က့တထံၣ်တၢ်နီတမံၤဘၣ်နၤ ပှၤကၠီၤပာ်ဖိခွါန့ၣ် ကွၢ်ခိၣ်ကွၢ်နၢ်မးယဲၢ်လီၤနၤ ပှၤဖိၣ်ဃဲန့ၣ် ကွၢ်ထီၣ်ဝဲကၠီၤပာ်ဖိခွါဘျါနၤ. ကဲခွါဧၢ တၢ်လီၢ်ဝဲဒုးဘၣ်သ့ၣ်သ့ၣ်တအိၣ်ဘၣ်နီၤ ပကလဲၤထီၣ်လၢညါတကုာ်ဖိနီၤ သနာ်က့တၢ်တီၤဒုးဘၣ်သ့ၣ်ကအိၣ်လီၤ တၢ်တီၤဒုးဘၣ်ဒီးတအိၣ်ဘၣ်နၤ. အဝဲသ့ၣ်န့ၣ်နၤ ကၠီၤပာ်ဖိခွါန့ၣ် ကနၣ်ဝဲဖိၣ်ဃဲကလုၢ်လီၤန့ၣ် လဲၤထီၣ်ဝဲတကုာ် တဲဝဲ လဲၤထီၣ်ဝဲတကုာ်အဆၢကတီၢ်န့ၣ် ကွၢ်ဝဲအိၣ်ဒီးထံလီၤဆူတကုာ်ဖိ တဲဝဲ ကအိၣ်ဝဲပှၤကညီသၢစိၤတဲဝဲ ထံလီၤဆူခါန့ၣ် ကွၢ်ဃီၤဝဲန့ၣ် ကၠီၤပာ်ပျဲၢ်ဘီၣ်နၤဧၢ ပှၤဒူဖိတဝီဖိဒီးဖိၣ်ဃဲမတၤ ကၠီၤပာ်ဖိခွါကိးပူၤအီၤဘၣ် တဂၤတဂၤတဂၤနၤ ကိးပူၤအီၤလၢမနုၤဃိလဲၣ်န့ၣ် တဲဝဲ တဲဝဲဒၣ်ထံလီၤဆူတၢ်ကတီၢ်ထံးဒီးန့ၣ်နၤ မ့ၢ်ထူဧါ ကံဧါ မ့ၢ်တၢ်မျၢ်ပလဲဧါ တဲဝဲ ဟဲထံလီၤဆူဖဲလီၤတီၤန့ၣ် လၢၢ်လါလၢၢ်ဂီၤလၢၢ်ဘီနၤ ဝံတၢ်မျၢ်ပလဲလဲလဲနၤ တဲဝဲ ပှၤလၢတၢ်သူၣ်ခုသးခုဒိၣ်ဒိၣ်အဆၢကတီၢ်န့ၣ် နီၢ်တသီၣ်တသဲနီတဂၤလၢၤဘၣ် တဲဝဲ. ဖဲတသီၣ်တသဲနီတဂၤဘၣ်အဆၢကတီၢ်န့ၣ် နီၢ်ပှၤတပာ်သူၣ်ပာ်သးဘၣ်နၤဧၢ တဲဝဲဒၣ် ကွၢ်က့ၤဝဲလၢခိၣ်ဒီလီၤန့ၣ် နီၢ်ထံၣ်ဝဲဒီးတကးဖါတံၢ်တဒု နီၢ်ဒီးတကးဖါတံၢ်ဒုန့ၣ် တဲဝဲ ခိၣ်ဒိၣ်ခါန့ၣ် ဆိကမိၣ်သးလၢကစၢၢ် တဲဝဲ တမ့ၢ်ကစၢၢ်ဘၣ် မ့ၢ်ဝဲဒီးတကး တဲဝဲ အိၣ်လၢကစၢၢ်ကပၤလိၤန့ၣ် အိၣ်ခူသူၣ်ဝဲဃဲနီၢ် လီၤဂာ်လၢၢ်လီၤဂာ်လံနၤ တၢ်ဒိၣ်တၢ်ထီနီၢ် တၢ်တလီၤဂာ်ဝၤခူဝၤကညီနၤ တၢ်အီၣ်သူအီၣ်ကလီၤတၢ်ညါန့ၣ် တဲဝဲ ကၠီၤဝဲဒီးကဆီတဘျုးဒုညါ တဲဝဲ ကက့ၤအီၣ်ဝဲတဲတဘၣ်ဘၣ် တဲဝဲ. တုၤလၢထံၣ်ထီၣ်ဝဲကၠီၤပာ်ပျဲၢ်ဘီၣ်ဒီးဖိၣ်ဃဲဒီးပှၤဒူဖိတဝီလီၤန့ၣ် ပှၤလူၤပှီၤဝဲလီၤန့ၣ်နၤ ဟ့ၣ် ဒီးတကးမုၢ်နၤ လၢဒီးတကးလီၤန့ၣ် စံၣ်ဝါလီၤဖဲတၢ်ကိးဝံၤနၤ လၢစံၣ်ဝါလီၤလ့ကိးပူၤလီၤန့ၣ်နီၢ် သနာ်က့ထံလီၤဆူဖဲလၢ်အိၣ်လ့ကိးပူၤတဲဝဲ နဝၢ်လီၤယၤဝၢ်လီၤနၤ လၢဝၢ်လီၤတချုးဘၣ်သ့ၣ်တဖၣ်န့ၣ် နဒီးတကးလူၤပျ့ကဒံလူၤပျ့ကနၤနၤ ဘၣ်ဝဲဒီးကၠီၤပာ်ဖိခွါလီၤ. တဲဝဲနၤ ပှၤလၢဘၣ်ဝဲဒီးကၠီၤပာ်ဖိခွါလီၤန့ၣ် တဲဝဲတဲလၢတဂ့ၤနၤ ဝ့ ပျဲၢ်သ့ၣ်ဘီၣ်သ့ၣ်ဧၢ မၤစၢၤ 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 မၤစၢၤဘူၣ်ဝဲလဲၣ်နၤ တၢ်ဒိၣ်တၢ်ထီနၤဧၢ တဲဝဲ နီၢ်ထံလီၤနၢ်ထံလီၤနၤ ဘၣ်ဒီးပှၤကညီဒုးအီၣ်ဝဲကဝံၤန့ၣ် တၢ်ဖိတၢ်လံၤစဲးတဲတဘၣ်ဘၣ်နၤ ခဲန့ၣ်ဘျီန့ၣ် တဲဝဲ န့ၢ်ဝဲပှၤကညီန့ၣ် လၢစုညါသးအိၣ်န့ၣ် ခံကဝီၤပှဲၤပှဲၤ တဲဝဲ တမၤလၢၤဝဲကဆီခံဒုန့ၣ်လၢၤဘၣ်နီၤ ယီၢ်သံယီၢ်ဘျဲးဝဲပှၤကညီဖဲတနီၤ တဲဝဲ ဖိၣ်ဃဲန့ၣ်ပူၤဖျဲးက့ၤဝဲဒီး ကၠီၤပာ်ပျဲၢ်န့ၣ်ဂၤခံဂၤဒီး ပှၤဒူဖိတဝီန့ၣ် တဝံတဝးဒံးတဲဝဲ ပှၤနၢ်ဟူက့ၤဝဲကၠီၤပာ်ပျဲၢ် ကၠီၤပာ်ဘီၣ်သ့ၣ်တဖၣ်န့ၣ်နၤဧၢ အကလုၢ်သီၣ်မးကဒၢ ကဒၢကဒၢကဒၢလီၤန့ၣ် တၢ်နီၢ်ဒူၣ်နီၢ်ထီလီၤက့ၤဒ်နီၤန့ၣ် ဟးဒ်ထံၣ်န့ၣ် ဟီၣ်ခိၣ်ဟိးကထြုးမးယံလီၤ တဲဝဲ က့ၤဝဲဒ်န့ၣ် ကဒၢ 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 ကဒၢလီၤမးနီၤ ပှၤဖဲလီၤမၢ်ဆၢကတီၢ်န့ၣ်နီၤ ပှၤဖိၣ်ဃဲန့ၣ်ကနၣ်ထံတၢ်ယၢ်ခီ ယၢ်ခီ ယၢ်ခီနီၤ ပှၤကၠီၤပာ်ပျဲၢ်ဘီၣ်သ့ၣ်တဖၣ်န့ၣ် မဲာ်သၣ်လီၤဝါလၢာ်လံနီၤ ပှၤဒူဖိတဝီဖိသ့ၣ်တဖၣ်န့ၣ် တဲထီၣ်ဝဲလဲၣ် တဲထီၣ်ဝဲနီၤ ဒ်လဲၣ်ဒ်အံၤ တဘျီညါဒုးက့ၤက့ၤလၢ ကစၢ်ဒူကစၢ်တဝီ ကစၢ်ဟံၣ်ကစၢ်ဃီ နူၢ်ထီၣ်ပြးသးကတုၤဒံးဧါ ဒ်အံၤဒုး ပှၤလူၤကွၢ်စုကွၢ်လံၤနီတဘူၣ်ဘၣ်နၤဧၢ ပှၤဖိၣ်ဃဲန့ၣ်ကနၣ်ဝဲတလိၤညါဘၣ်နၤ ကွၢ်ဝဲဒ် မ့ၢ်က့ၤကျဲလူၤဖဲလဲၣ်နၤ ဒီးတကးဒုး ဖိၣ်ဃဲန့ၣ်လူၤကွၢ်ဟုၣ်တၢ်ဆၢကတီၢ်န့ၣ်နီၤ ကၠီၤပာ်ပျဲၢ်န့ၣ်တဲထီၣ်ဝဲနၤ ပှၤ ဖျိမၤညါတဂ့ၤသု မ့ၢ်ထံၣ်ဝဲဒုးကီးကမၤလီၤပှီၢ်က့ၤတၢ်ကပၤတီဒုး ကအီၣ်သူအီၣ်ကလီၤဝါတဲဝဲ အလၢညီဝဲနၤဒ်တဲဝဲ ပှၤဝဲတဲဖိၣ်ဃဲလဲၣ်လိၤနီၤ ဖိၣ်ဃဲန့ၣ် တဲဝဲနၢ်ဖံယ့ၤနီၤ အဝဲဟိးထီၣ်ကွၢ်ဟုၣ်တၢ်ဆၢကတီၢ်န့ၣ် တဲဝဲနီၤ ပှၤဒီးတကးဟဲဒုးလီၤလံနၤ လၢဒီးတကးဟဲဒုးလီၤန့ၣ်နီၤ ဖိၣ်ဃဲန့ၣ် သ့ၣ်ညါဝဲလံနီၤ ကဟဲဘုးဝဲလ့ကိးပူၤတဆိဒုးလီၤတံၢ်လံ ကၠီၤပာ်ပျဲၢ်ဘီၣ်သ့ၣ်တဖၣ်ဒီး ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ဆိကမိၣ်ဝဲဘၢလံ ဟးထီၣ်တဘူၣ်လၢၤဘၣ်နီၤ ဖိၣ်ဃဲန့ၣ်သုးယံၤထီၣ်သးသုးတဒၢသးဖဲလီၤန့ၣ်တဲဝဲ ဖိၣ်ဃဲန့ၣ်ကၠီၤကၠိဒီးဝဲသ့ၣ်န့ၣ်ဖးညါ ဖိၣ်ဃဲစံၣ်တလၢလံမ့ၢ်နီၤ အိၣ်တ့ၢ်က့ၤဝဲဖဲလ့ကိးပူၤန့ၣ် ဒီးတကးဟဲတဒုန့ၣ်ဆံးတစဲးဖိ တဲဝဲဒၣ် ခဲန့ၣ်ဘျီန့ၣ် တဲဝဲဘုးအီၣ်က့ၤဝဲဒၣ် ကၠီၤပာ်ပျဲၢ်ဒီးပှၤဒူဖိတဝီသ့ၣ်တဖၣ်န့ၣ် တဲဝဲသံဝဲလၢာ်ပျီန့ၣ်လီၤ. ပှၤတုၤလၢသံလီၤမၤယလီၤ ဖိၣ်ဃဲကွၢ်ဟံၣ်န့ၣ် ဒီးတကးဒုဒီးတကးမနုၤလဲၣ် တဲတဘၣ်ဘၣ် မ့ၢ်ကီးဒုတအီၣ်သူအီၣ်ကလီၤတၢ်ဘၣ် တၢ်ဒုးယအီၣ်ဝဲပှၤကညီန့ၣ် တဲဝဲပြး ပြး ပြးနၤ ခံဂၤသၢဂၤတမီ ခံဂၤသၢဂၤတမီနၤဧၢ လၢကစံၣ်ပူၤဖျဲးအသးသ့ၣ်တဖၣ်န့ၣ်နီၤ လူၤယီၢ်ဘံၣ်တၢ်ဝဲနၤဧၢ တဲဝဲလူၤထုးတဲာ်ဝဲခိၣ်နၤဧၢ ကွၢ်မးတဘူၣ်လီၤနၤ ဖိၣ်ဃဲန့ၣ်စံၣ်ယံၤထီၣ်ဝဲဒီး ဒီးတကးအိၣ်န့ၣ်လီၤ. ဖိၣ်ဃဲန့ၣ်စံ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 ၣ်နၤ ပှၤဒီးတကးထံၣ်အီၤဘၣ်နၤဧၢ ဖိၣ်ဃဲန့ၣ်စံၣ်တလၢထီၣ်ဝဲတကုာ်လီၤန့ၣ် ဒီးတကးလူၤနၢတၢ်ခဲန့ၣ်ကဒံ လူၤနၢကဒါ လူၤဃုကွၢ်တၢ်နၤလၢတၢ်သူၣ်ဒိၣ်သးဖျိးန့ၣ်နၤ ဒီးတကးဒုန့ၣ် တဲထီၣ်ဝဲဒ်လဲၣ်န့ၣ်, ညီဝဲလဲၣ်, တညီဘၣ် တညီဘၣ်နၤ, ယတၢ်လီၢ်တၢ်ကျဲဝဲ ယတၢ်မျၢ်ပလဲတၢ်ထူးတၢ်တီၤ ဘၣ်ဃးလၢတၢ်မျၢ်ပလဲတၢ်ထူးတၢ်တီၤနီၤ, အလုၢ်ဒိၣ်ပှ့ၤဒိၣ်လီၢ်ခိၣ်တဘ့ၣ်အချၢအံၤ အိၣ်ဖှိၣ်ရိဖှိၣ်ဖဲအါမးလီၤနီၤ. ဖဲကစၢၢ်ဖးဒိၣ်ခံဖျၢၣ်ဖဲလၢ်ဘၣ်န့ၣ် အိၣ်ဒီဒူၣ်န့ၣ်နီၤ. သုကဟဲမၤဒုညီဝဲလဲၣ်. အဝဲအီၣ်ဝဲပှၤကညီသ့ၣ်တဖၣ်လၢာ်လီၤန့ၣ်နီၤ, လူၤကွၢ်ဃုဝဲကွၢ်ထံကွၢ်ဆးဝဲဒၣ် မ့ၢ်အိၣ်တဂၤဂၤယၤယဲန့ၣ်မ့ၢ်နီၤ, လူၤကွၢ်ဝဲကဒံ လူၤကွၢ်ဝဲကဒါလီၤ, ကနၣ်ဝဲတၢ်တအိၣ်နီတဂၤလီၤန့ၣ်တဲဝဲ. ထိလီၤခိၣ်လီၤန့ၣ် က့ၤဝဲန့ၣ်လီၤနီၤ, က့ၤနံၤအသီၣ်ဖးဒိၣ်ဖးဒိၣ်နၤဧၢ. ပှၤသံဘျ့ဝါဘျ့နၤဧၢ, ယီဝဲသံနၤဧၢ, တဲဝဲသီၣ်မးပြူးပြးပြူးပြး က့ၤဝဲကဒၢကဒၢကဒၢလီၤမး. က့ၤဝဲကဒၢကဒၢလီၤမးအဆၢကတီၢ်န့ၣ်နၤ, ပှၤဖိၣ်ဃဲန့ၣ်တမၤယံာ်မၤနီၢ်သးယံာ်လၢၤဘၣ် တဲဝဲ, ဖိၣ်ဃဲန့ၣ် ပာ်ထီၣ်ဝဲဒီးတကးခီလီၤန့ၣ်လီၤနီၤ. ပှၤခီညါသးတဘ့ၣ်ဘ့ၣ်ယီၢ်နၤဒုးတဘံၣ်တၢ်ဝဲသုတဲဝဲ. ဖိၣ်ဃဲန့ၣ်ပာ်ထီၣ်လီၤ, ဖိၣ်ဃဲန့ၣ်ပာ် ပာ် ပာ် ပာ်တၢ်တၢ်နီၢ်ဒိၣ်လီၤဒုးဟး တခါခါဖးလဲၢ်လီၤမ့ၢ်နီၤ. ဖိၣ်ဃဲဒုးကဘၣ်လဲၤတၢ်ဒုးအ့ၣ်ဖးယံၤညါ, တဲဝဲကွၢ်ကၠိက့ၤတၢ်လီၢ်တဖျါလၢၤဘၣ်နီၤ, ပှၤသံတဖၣ် ကွၢ်ကၠိက့ၤဝဲဒီးတကးလၢအယံၤန့ၣ် တဲဝဲဖျါထဲသိးစုမုၢ်လီၤနီၤ. အ့ၣ်အ့ၣ်ဒီးတၢ်အံၤဒီးကလီကလီ ဖျါထဲသိးစုမုၢ်လီၤဒုး တၢ်ဒုး တၢ်ဖးဒိၣ်ဖးထီတဘၢဘၢ သးကဘၣ်လဲၤဖးယံၤညါသုနီၤ. ဖိၣ်ဃဲန့ၣ်တမၤယံာ်မၤနီၢ်သးဘၣ်လဲၤလီၤ. ဖိၣ်ဃဲန့ၣ်လဲၤ လဲၤ လဲၤ လဲၤနီၤ. ဖိၣ်ဃဲန့ၣ်ဖဲအလဲၤဆၢကတီၢ်န့ၣ် မုၢ်ဟါန့ၣ်အီၤလၢကျဲလီၤနီၤ, အိၣ်တ့ၢ်ဝဲတဂၤလီၤနီၤ, အိၣ်ဝဲဒီးပိာ်တူက့တက့ၢ် ဆ့ကၤတဘ့ၣ်ဒီးထဲကူတဘ့ၣ်လီၤ ဖိၣ်ဃဲန့ၣ်ဝဲ. ဖိၣ်ဃဲန့ၣ်မၤတဘၣ်လၢၤဘၣ်နီၤ, ဝဲတအီၣ်ဘၣ်တအီဘၣ်တၢ်ဘၣ်နၤ, မၤတဘၣ်ဘၣ်နၤ, ဖိၣ်ဃဲန့ၣ်မံတ့ၢ်ဖဲတနၤနီၤ. ဖိၣ်ဃဲန့ၣ်မံတ့ၢ်ဝဲတနၤဆၢကတီၢ်န့ၣ်နီၤ, ပှၤမုၢ်ဝါထီၣ်ပံၣ်လ့လ့ ပံၣ်လ့လ့ဖဲဂီၤခီဆၢကတီၢ်န့ၣ် တဲဝဲ. ဖိၣ်ဃဲန့ၣ်ကွၢ်စူၣ်ဝဲလၢသ့ၣ်ခံန့ၣ်နၤ, ပှၤမတၤဒုး ဆံၣ်ဆါဒီးသါတဒုအံၤလဲၣ်နၤ. ရဲၣ် ရဲၣ် ရဲၣ်နၤ, ဖိၣ်ဃဲန့ၣ်ကွၢ်ထီၣ်ဝဲလၢတၢ်ဖီဖီန့ၣ် ဘၣ်ဝဲလၢတၢ်အုးတဒု တဲဝဲ. တၢ်အုးတဒုန့ၣ်န့ၣ် မ့ၢ်ဘၣ်တဲန့ၣ်မ့ၢ်နီၤ, မ့ၢ်တၢ်အုးမုၢ်ဆ့ၣ်မုၢ်ဂီၤဘၣ်, မ့ၢ်တၢ်အုးသူတၢ်အုးပှၤတဲတဘၣ်ဘၣ်တဲဝဲ. ဝ့ၢ်ဖိၣ်ဃဲန့ၣ် ဆိကမိၣ်လီၢ်ခံရီၤနၤဧၢ, အ့ၣ်ထီဒၢနၤ, အုးဒီးတၢ်ဖိတၢ်လံၤဒီးယလီၤ ဆံၣ်ဆါဒီးဆံၣ်ဆါတၢ်တဘၣ်အိၣ်လၢသ့ၣ်ခီၣ်ထံးဒီး ဆံၣ်ဆါဒီးလီၤပှၤယဲလဲၣ်နၤ. ပှၤတကၠိဝဲနံၤလီၤနၤဧၢ, တၢ်အုးဒုန့ၣ် ကံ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 , ဆံၣ်ဆါဒီးနၤသ့ၣ်ဘၣ်မတၤလဲၣ်နၤ နၤတဂၤအံၤ. အ့ၣ် ဖိၣ်ဃဲနၢ်ဟူထီၣ်တုၤလၢတၢ်အုးဒုန့ၣ် တဲတၢ်ယဲလီၤနၤ, ပှၤဖိၣ်ဃဲန့ၣ် ဆိကမိၣ်လီၢ်ခံရီၤနၤဧၢ. အံၤနၤ တၢ်ဖိတၢ်လံၤဒီးတဲတၢ်သ့ဒီးတဘၢဘၢညါထံယၤတဘၣ်လဲၣ်နၤ. ခဲလီၤန့ၣ် ကွၢ်လီၤက့ၤဝဲဖိၣ်ဃဲဝဲနံၤဒီးဘၣ်ဖိၣ်ဃဲအဆၢကတီၢ်န့ၣ် တဲဝဲနီၤ, အဝဲတဲထီၣ်ဖိၣ်ဃဲဒ်လဲၣ်န့ၣ်, ကဲဖုလံၤဧၢနီၤ, ပှၤဖုကွၢ်နၤဒုး သုဟဲဂၤပှဲၤဒုန့ၣ်နီၤ, ဖုကွၢ်ဒုးနၤတဂၤလီၤ, ဖုကွၢ်ဒီးသူၣ်ကညီၤသးကညီၤနၤဒိၣ်မးနၤ. ဖုန့ၣ်အိၣ်တၢ်လီၢ်ဒုးဖးယံၤညါနီၤ, ဘၢၣ်စၢၤန့ၣ် သနာ်က့န့ၣ် ဘၣ်မနုၤဃိလဲၣ်, နၤနမ့ၢ်ပှၤယိၤဝၤတီနီၤ, နအဲၣ်တူၢ်လိာ်မၤစၢၤပှၤကညီသူၣ်အိၣ်သးအိၣ်လီၤနီၤ. သနာ်က့န့ၣ် ဖုမၤပူၤဖျဲးနၤလီၤနၤအံၤနီၤ, အနီၢ်ကီၢ်န့ၣ် ဒီးတကးကလူၤနၤတုၤလၢချုးညါ, ဒီးတကးကလူၤနၢနခီလီၢ်န့ၣ်နီၤ. သနာ်က့ခီဖျိလၢဖုန့ၣ်နၤ ဝါဝံၣ်ဒံဖျိးက့ၤဝဲနခီလီၢ်သ့ၣ်တဖၣ်န့ၣ်လီၤ. ဒီးတကးလူၤနၢနၤတဘၣ်လီၤန့ၣ် ဒီးတကးက့ၤလီၤ. အံၤခဲအံၤန့ၣ်ကလဲၤလၢ ဒီးတကးတၢ်လီၢ်တၢ်ကျဲတမ့ၢ်ယၤနၤ. ပှၤစးထီၣ်ဝဲယဲလီၤဒီး ဖိၣ်ဃဲန့ၣ်မၤတဘၣ်ဘၣ်နီၤ, တဲဒၣ်လိၤလိၤဘျၢဘျၢလီၤ, တလံၤဒၣ်ဒီးယဲၢ်မးနၤ. ပှၤဖိၣ်ဃဲကနၣ်ဝဲဒၣ်ဒုးကဘၣ်လီၤတၢ်သူတၢ်ပှၢ် တဲတဘၣ်မးနၤ. အုဒီးဖုတဲဝဲ သနာ်က့ဒီးသးကလဲၤလၢန့ၣ်အဖုတဲဝဲ. အဝဲခဲအံၤဒီးအဝဲဒီးတကးန့ၣ်နၤ တဲဝဲ မ့ၢ်အီၣ်က့ၤဝဲစီၤပၤဖိခွါလၢာ်လံဧါ တဲတဘၣ်ဘၣ်နၤ ဖုဧၢတဲဝဲ. တိစၢၤမၤစၢၤဝဲတဘျးဖိဘၣ်လဲၣ် နမ့ၢ်သူၣ်အိၣ်သးအိၣ်ယၤန့ၣ်နၤ. အါ ညီဝဲသု, ညီဝဲသုနၤဖုလံ, ပှၤကညီဒ်သိးနၤဒုးဖုတမၤစၢၤဝဲဒုးဖုအိၣ်သ့ဝဲလဲၣ်နီၤ. တၢ်အုၣ်ဆ့ဆ့ဖိဒုန့ၣ် တဲဝဲ ဝဲညိလီၤသ့ၣ်ခီၣ်ထံးတုၤလၢတုၤသ့ၣ်ခီၣ်ထံးလီၤန့ၣ် က့ၤထီၣ်ဝဲဖုသးပှၢ်တဂၤနီၤ. ပှၤဖုသးပှၢ်နၤဒ်ခံဖးထီ, နၢ်ကုဖးထီနၤတဲဝဲ. ဒီးဆ့ကၤပျိၢ်ပှၤကညီလၢပျၢၤတဘ့ၣ် တဲဝဲ ဟဲဝဲကၠီၤဖု, ကၠီၤဖု, ကၠီၤဖုနီၤ. ကဲဖုလံၤဧၢ, အံၤနီၤ နမ့ၢ်ဘူၣ်သးလၢနနၢၤဒုၣ်နၢၤဒါန့ၣ် နကဘၣ်အီဖုဆံထံအီၤအီဘူးဧါ, အီမ့ၢ်ဘူၣ်ဘၣ်နကနၢၤဒုၣ်နၢၤဒါလီၤ. နအီမ့ၢ်တဘူၣ်ဘၣ်န့ၣ် နတနၢၤဒုၣ်နၢၤဒါဘၣ် ဖုလံၤဧၢ တဲဝဲ. ဝ့ၢ်ဖုဒီးနၢၤဒုၣ်နၢၤဒါဒုးပှၤဖုတၢ်, အီလၢနဆံထံလီၤမၤယဲလဲၣ်ဖုဒၣ်အံၤ. အါ ဘၣ်ကိၢ်ဘၣ်ဂီၤတဂ့ၤနီၤ, ကဲ တဲယၤတီတီ, ယၤယဝၤယိဝၤတီလီၤနီၤ, တဲနၤလံ, တဲတထံၣ်တထံၣ်လီၤ, နဘူၣ်သးနၢၤဒုၣ်နၢၤဒါန့ၣ်, အီမ့ၢ်တအီဘၣ်လဲၣ်, မ့ၢ်အီန့ၣ်နီၤ နလူၤမၤစၢၤက့ၤနစီၤပၤဖိခွါန့ၣ် သနာ်က့န့ၣ်အန့ၢ်လီၤနီၤ, စီၤပၤဖိခွါတသံဘၣ်ဘၣ်. နမ့ၢ်တအီဘၣ်ဒုး နကသံယ့ၤ, စီၤပၤဖိခွါတကသံယ့ၤ, နမၤနၢၤဒုၣ်နၢၤဒါတန့ၢ်လၢၤဘၣ်နီၤ. ပှၤဖိၣ်ဃဲဒုးမၤတဘၣ်လၢၤဘၣ်, အဝဲအံၤနီၤ, တၢ်တၢ်မၤစၢၤဟဲလံဒုး ကဘၣ်မၤလၢအဂ့ၤကတၢၢ်လီၤသု, တၢ်ဝဲဒုး. ကဲဖု, မ့မ့ၢ်ဒ်နသးကအီဒံးဃးဃ့နၤ, ဝဲ ကဘၣ်အိၣ်ဝဲဒ်န့ၣ်နၤဖုလံတဲဝဲ. ဖုသးပှၢ်တဂၤန့ၣ် တဲဝဲဒၣ်လဲၤဖဲတပှီၤလၢ်န့ၣ် ဟဲက့ၤထီၣ်ကၠီလၢဝၣ်မီကုာ်တကုာ် တဲဝဲနီၤ, ပှၤဝၣ်မီကုာ်တကုာ်ဒုးလီၢ်လံၤဖီဃးလၢာ်လံတဲဝဲ. အဝဲဆံၣ်ဆါလီၤဝဲဃဲနီၤ, ဆံၣ်ဆါလီၤဝဲဝံၤလီၤန့ၣ် ဟ့ၣ်လီၤဖိၣ်ဃဲန့ၣ်, အံၤအီဖုလံတဲဝဲ. ဖိၣ်ဃဲန့ၣ်လၢအီထီၣ်ဝဲတဘျီန့ၣ် တဲဝဲနီၤ, အတၢ်တနၢနီတမံၤဘၣ်တဲဝဲ, နၢမူနၢဆှီဝဲတထံၣ်န့ၣ်နၤ, အၢၣ်ဒီးပှၤဆံၣ်ထံဒီးတခါဒီးတဘၣ်လဲၣ်နၤ. ပှၢ်ဖုတဲဝဲန့ၣ် ဆံၣ်ထံနၢမူရၤလံနၤဖုတဲဝဲ. အလၤအီန့ၣ်အီတဲအါတၢ်တဂ့ၤ, နၤတဂၤတဲအါတဲပိၢ်တၢ်မုာ်နၤဧၢ, ယမ့ၢ်တဲန့ၣ်သူန့ၣ်သူဝါန့ၣ်ဝါတဲအါတဂ့ၤ, အီမ့ၢ်ကျ့အီမ့ၢ်ကျ့ ကဘၣ်လဲၤတၢ်ဒ်နၤ. ပှၢ်ဖိၣ်ဃဲန့ၣ် အီဝဲဝံၣ်နၤဧၢ တၢ်နၢမူဘၣ်အီၤ, တဲဝဲဘၣ်မနုၤအဃိလဲၣ်, တဲဝဲဒၣ်တနၢပှၤဆံၣ်ထံဘၣ်, နၢမူနၢဆှီနၤဧၢ တဲဝဲဒ်သိးထံလီၤမ့ၢ်နီၤ သးအနၢမူတဲဝဲ. ဖိၣ်ဃဲအီဝဲပျီနၤတဲဝဲ, ဖိၣ်ဃဲအီဝဲလၢာ်လီၤန့ၣ်, ဖိၣ်ဃဲန့ၣ်ဝဲဖုထီၣ်မၤသးဖှံဖှံနၤဧၢ, ဝ့ၢ်ဖုတၢ်ခဲမ့ၢ်ဖှံထီၣ်ရၤလဲၣ်. ဖုတဲနၤလံတမ့ၢ်ယၤ အံၤန့ၣ် ဖုမ့ၢ်လဲၤမၤစၢၤနၤန့ၣ် သနာ်က့ဒုးဖုဒုး ကလဲၤလၢနီၢ်ကစၢ်ဒုးဘၣ်သ့ၣ်န့ၣ် သ့လီၤနီၤ, ကဝၢ်လီၤမၤစၢၤနၤဒုးတန့ၢ်ဘၣ်. ဖုကဟ့ၣ်တ့ၢ်နၤလၢတၢ်သ့တၢ်ဘၣ်လီၤမ့ၢ်နီၤ, သနာ်က့န့ၣ် ဖုကလဲၤပိာ်နခံ, ဖုကတြီစၢန့ၢ်နၤတကဲနမှဲးမ့ၢ်, သနာ်က့ဖုဝဲအံၤ မ့ၢ်မၤကဲထီၣ်သးလၢတၢ်အုးမးန့ၣ် ဖုမၤစၢၤနၤကန့ၢ်လီၤ. ဖုသးပှၢ်န့ၣ်ကၠိၣ်ဘျီန့ၣ်နီၤ အဝဲလိၣ်ကဲလၢတၢ်အုးတဒုနီၤ, ကဲဖုလံၤဧၢ, လဲၤပုၢ်ဖုအီၤ, သနာ်က့ဖုကဘၣ်အိၣ်လီၤနလိၤလီၤမ့ၢ်နီၤ. ခဲန့ၣ်ဘျီန့ၣ်မၤတဘၣ်လၢၤဘၣ်နီၤ, ဖိၣ်ဃဲန့ၣ်တဲဝဲ ပအုးထီၣ်ဒီးတၢ်အုးဖိတဒုဖုသးပှၢ်န့ၣ်ဘျီန့ၣ် ထိၣ်လီၤခိၣ်ပိာ်ထီၣ်ဝဲဒီးတကးခံန့ၣ်လီၤ. လဲၤလဲၤလဲၤနၤပှၤ ဒီဒီနံၤနီၤ မံတ့ၢ်ဝဲလၢကျဲတနၤ, တဲဝဲမံတ့ၢ်ဝဲကျဲတနၤန့ၣ် နပှၢ်ဝဲတဲလၢပူၤကွံာ်လၢညါန့ၣ် ဒီးဘီဖးဒိၣ်န့ၣ်အိၣ်နီၢ်ကီၢ်လီၤ. လဲၤတၢ်န့ၣ် ကလဲၤခီလဲၣ် တဲတဘၣ်ဘၣ်, တဲဝဲပှၤတၢ်လီၢ်ပၢၤယံၤတဲဝဲ, တၢ်သးတအိၣ်န့ၣ်ပီၤလဲၤလဲၤနၤတဲဝဲ ဟီၣ်ခိၣ်ညၣ်ဂ့ၤမးနီၤ. သတူၢ်ကလာ်န့ၣ် တဲဝဲဒၣ်ဒးဘီဖးဒိၣ်ပၢၢ်ထီၣ်တဘိနီၤ, ပှၤဒးဘီဖးဒိၣ်ဝဲမ့ၢ်သးမၤဂီၤအူနၤတဲဝဲ, ဝ့ၢ် ဝဲဟိးထီၣ်ဝဲဖဲ ပိာ်ဖးဒိၣ်သ့ၣ်တဖၣ်အကျါန့ၣ် နပှၢ်ဟီၣ်ခိၣ်ကထြုးကမူၣ်ခူၣ်န့ၣ်တဲဝဲ, ပှၤကၠိလီၤန့ၣ် ဖိၣ်ဃဲန့ၣ်ဆိးမးလီၢ်ခံရီးနၤဧၢနၤ, ဖုမၤကယၤလဲၣ် ဝဲဒုးတိၢ်လၢဒးဘီဖးဒိၣ်တဘိနၤဖုတဲဝဲ, ဘၣ်ကိၢ်ဘၣ်ဂီၤတဂ့ၤဖုလံနၤ. တၢ်အုးဒုန့ၣ် တဲဝဲမၤထီၣ်ဝဲစုညါသးလီၤန့ၣ် တဲဝဲနၤကဲထီၣ်ဝဲလၢဘီနီၣ်ထိးဆံးဆံးတဘိနီၤ, ကဲဖုလံၤဧၢ အံၤဖီၣ်တံၢ်ဃာ်ဘီနီၣ်ထိးတဘိယီၤတဲဝဲ. ခဲန့ၣ်ဘျီန့ၣ် တဲဝဲနီၤ အဝဲ ဖိၣ်ဃဲန့ၣ်မ့ၢ်နီၤ ဖီၣ်ထီၣ်ဝဲဖဲတၢ်အုးဖိန့ၣ် ဟ့ၣ်အီၤဘီနီၣ်ထိးတဘိန့ၣ် တၢ်အုးဖိန့ၣ် ညိထီၣ်လၢသ့ၣ်ခံန့ၣ်တဲဝဲ. ဖိၣ်ဃဲန့ၣ် စုလိၤန့ၣ် အိၣ်ဒီးဘီနီၣ်ထိးတဘိ တကၠိန့ၣ် တဲဝဲကဲထီၣ်ဝဲဘီနီၣ်ထိးဖးဒိၣ်တဘိနီၤ, ဒ်သိးဝဲအူသဲကွဲးဘီနီၣ်ထိးန့ၣ် တဲဝဲနီၤ. ပှၤခဲလီၤန့ၣ်နၤ ဖိၣ်ဃဲန့ၣ်မၤတဘၣ်ဒီး ပှၤဖုမၤယဲလဲၣ်နၤ တီၢ်သု တီၢ်သုနၤ, ဒီးနအီၣ်ယဆံၣ်ထံဝံၤလံတလူၤတီၢ် တဲဝဲ. အဝဲဒၣ်ပကတဲမးဒးဘီဖးဒိၣ်တဘိန့ၣ်မ့ၢ်နီၤ. ဖိၣ်ဃဲန့ၣ်မၤတဘၣ်ဒီးဒးဘီဖိန့ၣ် ဟဲဝဲဘူးထီၣ် ဘူးထီၣ် ဘူးထီၣ်နၤ ဖိၣ်ဃဲတပာ်သူၣ်ပာ်သးဘၣ် တဲဝဲလၢကကျးအံၣ်လီၤဖိၣ်ဃဲလီၤန့ၣ်နၤ. ဖိၣ်ဃဲန့ၣ်ယါထီၣ်ဝဲဒီးဘီနီၣ်ထိးန့ၣ် တီလီၤဝဲန့ၣ်ဘၣ်တီတီဖဲ ပကတဲမးနီၤ ဒးဘီဖးဒိၣ်တဘိန့ၣ် ခိၣ်ထံဒီးခိၣ်ထံန့ၣ် ထးကလးလီၤန့ၣ် ပှၤတၢ်ဘီဖးဒိၣ်န့ၣ် တဲဝဲဝံလီၤဝဲပြီ တဲဝဲအ့ၣ် အိၣ်မးဆိၣ်ထံဒံး တဲဝဲသံနၤ. အ့ၣ်ဟ့ၣ် ဖိၣ်ဃဲန့ၣ် မ့ၢ်တၢ်ထံကျိဒီးမၤယံလီၤနၤ ပှၤကၠိတၢ်အုးဒ်န့ၣ်အိၣ်လၢသ့ၣ်ခံန့ၣ်နၤ, ဟးက့ၤညိလီၤဝဲဒ်န့ၣ်လၢ ဖိၣ်ဃဲအပံပာ်ခိၣ်လိၤန့ၣ်ဆဲး ထံၣ်ဘၣ်လံယၤန့ၣ်ဖုလံ, ဖုတဲနၤလံတမ့ၢ်ယၤနၤ, ဟဲကၠီဟဲကၠီဘီနီၣ်ထိးတဘိနၤ. က့ၤလီၤန့ၣ် တၢ်အုးဒ်န့ၣ် ဟံးန့ၢ်က့ၤဘီနီၣ်ထိးလီၤန့ၣ် တဲဝဲမၤဆံးလီၤဘျီန့ၣ် တဲဝဲကဲဖုလံဧၢ လဲၤဒီးလီၤနၤတဲဝဲ. အဝဲသ့ၣ်လဲၤဝဲတကုာ်လီၤန့ၣ် မ့ၢ်ဘၣ်တဲလၢအဖုန့ၣ်မ့ၢ်နီၤ, ခဲန့ၣ်မုၢ်ဘၣ်န့ၣ် အဝဲသ့ၣ်လီၤတဲဝဲ, လဲၤတၢ်ဒီဒီနံၤညါတဲဝဲ တၢ်ကၠီဒီးတကးဒုးခီၣ်လီၢ်ညါသးလဲၣ်မ့ၢ်နီၤ. မံတ့ၢ်ဝဲတနၤစဲးဖျိးဝဲလီၤန့ၣ် ကွၢ်ကၠိဝဲဒီးတကးတဝီဖျါလံနီၤ, ပှၤကွၢ်ကၠိဝဲဒီးတကးတဝီဖျါန့ၣ်တဲဝဲ ပှၤအုဧါ အုဧါ အုဧါ ပှၤကဲ ပှၤမၤဘူၣ်မၤပှဲၤဘၣ်န့ၣ်နၤ ကဲဖုလံၤဧၢ ကဘၣ်လဲၤလီၤ. အဝဲအံၤမုၢ်ဆါခီဒုးလဲၤနုာ်လီၤတန့ၢ်ဘၣ်ဖုလံၤ, ကဘၣ်လဲၤနုာ်လီၤလၢမုၢ်နၤခီလီၤနီၤ. ပှၤသ့ၣ်တဖၣ်အံၤဘၣ်မနုၤဃိလဲၣ် ပဝဲပနီၢ်ဆံးမ့ၢ်နီၤ, သနာ်က့မုၢ်ဆါခီဒုးလူၤနၢပှၤဘၣ်လီၤ, မုၢ်နၤခီဒုးလူၤနၢပှၤတဘၣ်ဘၣ်, လူၤနၢပှၤဘၣ်သ့ၣ်ဃုပှၤတဘၣ်ဘၣ် ပနီၢ်ဆံးတဲဝဲ. ဖိၣ်ဃဲဒီးဖုတၢ်အုးအံၤ တဲဝဲနီၤ ထိၣ်လီၤခိၣ်န့ၣ်လဲၤ တဲဝဲလဲၤ လဲၤ လဲၤနၤ ပှၤဘူးထီၣ်ဒီး ကၠီၤပၤဒူတဝီလီၤန့ၣ် တဲဝဲနီၤ, sorry နီၤ, ဒီးတကးဒူတဝီလီၤန့ၣ် တဲဝဲ. ဆ့ၣ်နီၤဝဲဖဲတၢ်ကတီၢ်ထီးန့ၣ်ဃဲ ကွၢ်ကၠိလီၤဝဲန့ၣ် တဲဝဲနီၤ ပှၤဒီးတကးသ့ၣ်တဖၣ်န့ၣ် လီၤဂာ်ပှၤမၤဘူၣ်မၤပှဲၤလဲၣ်နီၤ. ပှၢ်သံကွၢ်သံဒိးထီၣ်ဝဲဒၣ်ဖုတၢ်အုးန့ၣ်နီၤ တမ့ၢ်ဘၣ်အံၤဖုတဲဝဲ, ဒီးတၢ်သ့ၣ်တဖၣ်အံၤကလီၤဃီလီၤဖု အိၣ်မးအုဧါ အုဧါလၢတဝီပူၤန့ၣ်နၤဖုတဲဝဲ. ကလၢာ်ကမၢနၤ ကလုၢ်လီၤကုကညီၢ်လီၤပျံၤလီၤဖုးရၣ်ဒီး အဝဲအံၤန့ၣ်တသ့ၣ်ညါနီၤ သနာ်က့န့ၣ် ဘၣ်သ့ၣ်ပှၤကမူဒံးတဂၤခံဂၤဒံးဧါ, တဲတဘၣ်ဘၣ်နီၤ အဝဲသ့ၣ်န့ၣ်မဲာ်အီၣ်ဝဲန့ၣ် တဲဝဲတဘျဲအီၣ်ဘျဲအီဘၣ်ဝဲသ့ၣ်ဘၣ် ဘၣ်သ့ၣ်သ့ၣ်အဝဲသ့ၣ်န့ၣ် ကစၢတံၢ်ဝဲလီၤန့ၣ်နီၤ တဂၤဒီးကဟဲလ့ၣ်ဝဲ ခံဂၤဒီးကဟဲလ့ၣ်ဝဲ ခံဂၤဒီးကနၢဝဲလီၤန့ၣ် တဲဝဲ သနာ်က့န့ၣ် ဟုဖၢကကးအီၤလီၤ ဘၣ်မနုၤဃိလဲၣ် တၢ်လၢပှၤကညီအံၤ ဒီးတကးအီၣ်ဝဲဝံၣ်မး တၢ်နၢမူနၢဆှၢဘၣ်အဝဲသ့ၣ် ဖုလံၤတဲဝဲ သနာ်က့န့ၣ်ဒီးသကိးစီၤပၤဖိခွါ ကဘၣ်မ့ၢ်ဒီးကျါဒုးပှၤတဂၤခံဂၤတသံဘၣ်ဒံးဘၣ် ဒီးတကးဒီးကလ့ၣ် ကလ့ၣ်ဒီးကနၢမူအဝဲသ့ၣ်နီၤ သနာ်က့ဒီးအဝဲသ့ၣ်န့ၣ် ခီဖျိလၢ မ့မ့ၢ်တၢ်အီၣ်ဒီးတၢ်အီၣ်ဝံၣ်ညါလီၤ တဲဝဲ မဲာ်အီၣ်ဒုးကအီၣ်ဘၣ်တဘျီလီၤမးနီၤ မ့ၢ်ပာ်လ့ၣ်ဝဲပာ်နၢဝဲယါန့ၣ်နီၤ ကအီၣ်ဘၣ်ဝဲဒီးကနၢဘၣ်ဝဲ အသဟီၣ်ထီဘိလီၤ ဖုလံၤ အီ မ့ၢ်ဧါဖု အ့ ဒီးယါဒုးလ့ၣ်ပှၤတဘၢဘၢလီၤ မၤပ့ၢ်ဝဲလဲၣ်ဝံၤတဲဝဲ ဒီးနီၢ်ဒိၣ်နီၢ်ထီနၤ မၤတဘၣ်မၤတဘၣ်တဲတဘၣ်မးနၤ က့က့ သီၣ်သဲတဂ့ၤအီၤ ဖုခးစၢ်ကွၢ်ဖျဲဖိနီၤ ဖိၣ်ဃဲန့ၣ်နၤ ဒီးဖဲဖုတၢ်အုးဒုန့ၣ်တဲဝဲ လူၤစၢ်ကွၢ်တၢ်ဆၢကတီၢ်န့ၣ် ဖိၣ်ဃဲန့ၣ်အိၣ်ခိးလီၤနီၤ ဖိၣ်ဃဲန့ၣ်အိၣ်ခိး အိၣ်ခိး အိၣ်ခိးတဖျဲလီၤနၤ ကၠိလၢတၢ်အုးဒုန့ၣ်ဟဲက့ၤတုၤလီၤနီၤ တၢ်အုးဒုန့ၣ်တဲဘၣ်က့ၤဖုလံၤဧၢ တၢ်ဆၢကတီၢ်ဘၣ်လီၤလံ ကဘၣ်ဝၢ်လီၤလီၤနီၤ တၢ်အုးဒီးဖိၣ်ဃဲန့ၣ် ဝၢ်လီၤဝဲဒၣ်လၢ ဒီးတကးတဝီပူၤန့ၣ်လီၤ လဲၤလဲၤလဲၤနၤ ပှၤလဲၤတုၤတဘိဒံးဖဲဒီးတကးတဝီလီၤန့ၣ် မုၢ်ဟါဆိၣ်နီၤ ဖဲမုၢ်ဟါဆၢကတီၢ်န့ၣ်နီၤ ပှၤဒီးတကးဒီးတၢ် ပကတဲမးနီၤ တၢ်နီၢ်ဒိၣ်နီၢ်ထီတၢ်ဧၢ တၢ်အုးဒီးဖိၣ်ဃဲန့ၣ် လူၤဝၢ်လီၤဝဲလၢ အဝဲသ့ၣ်ဟံၣ်ဖဲလာ်န့ၣ်နၤ တဟံၣ်ဒီးတၢ်တဖျၢၣ်ဖျၢၣ်တရံးဘၣ် တဲဝဲ အိၣ်ခူသူၣ်ဘံၣ်ဘၢနီၤယံၤ တဲဝဲ လူၤကွၢ်ဟုၣ်ကွၢ်လ့ၤဝဲနၤဧၢနီၤ မ့ၢ်သကိးအိၣ်ဖဲလဲၣ် တဲဝဲ လဲၤဝၢ်လီၤလၢတဝီပူၤန့ၣ် တဲဝဲ ဒ်ယံာ်ဒ်ယံာ်ဒီး ဒ်ယံာ်ဒ်ယံာ်အီၤလီၤန့ၣ်နၤ ပှၤကၠိလီၤန့ၣ် ထံၣ်ဝဲဒၣ်လၢ တဝီခၢၣ်သးန့ၣ် တဲဝဲ ဒီးတကးလဲၤလဲၤ မိၢ်ဒံမိၢ်ဒၢ ပြံကဒံပြံကဒီးနၤ တဲဝဲ ပကတဲမးနီၤ ဒီးဖုလံၤဖုပှၢ် မုၢ်လံၤမုၢ်ပှၢ် ဒီးတကးလဲၤလဲၤ တဲဝဲ ဘၣ်ရဲၣ်လီၤသး အိၣ်ခံဂ့ၤ တဲဝဲ ပိာ်မုၣ်တဂ့ၤဒီး ပိာ်ခွါတဂ့ၤနီၤ ပှၤရဲၣ်လီၤသးလီၤန့ၣ် တဲဝဲနီၤ ပှၤဖိၣ်ဃဲဒီးဖုတၢ်အုးန့ၣ် လဲၤဘူးဒီး ဘူးဒီးဘူးဒီးတဘူးတယံၤ ကွၢ်ကၠိဖျါဝဲဆံဆံလီၤန့ၣ် တဲဝဲ ထံၣ်ဝဲစီၤပၤဖိခွါတဂၤ ဒီးပှၤဒူဖိတဝီဖိလၢအကျါတဂၤ တသံဘၣ် တဲဝဲ ပှၤကၢတံၢ်ဝဲသ့ၣ်န့ၣ် တဲဝဲ sorry မ့ၢ်ဘၣ်ဘၣ်သံဒီးဝံသးစူၤနီၤ ဒီပုၢ်ဒီဝဲၢ် ဘၣ်မနုၤဃိလဲၣ် စီၤပၤဖိခွါဒီးပှၤဒူဖိတဝီခံဂၤန့ၣ်နီၤ ပှၤကၢတံၢ်ဝဲသ့ၣ်န့ၣ် တဲဝဲ ပှၤပာ်က့ၤဖျီၣ်ခံတကုလီၤမး မ့ၢ်ထဲကူပာ်က့ၤထဲကူတကုလီၤ တဲဝဲ လၢဘျ့ဆံးဒၢနီၤ ဒီးတကးဟဲတဒုန့ၣ် ဒီးတကးလ့ၣ်ဝဲ ဒီးအပျ့ၤန့ၣ် အမဲာ်သၣ်မ့ၢ်ဂ့ၤ တဲဝဲ အစုအခီၣ်မ့ၢ်ဂ့ၤ ဘၣ်မနုၤဃိလဲၣ် ဒီးတကးတအီၣ်ဝဲဘၣ်နီၤ မ့ၢ်အီၣ်ဝဲဒီးအီၣ်ဝဲတဘျီဂီၢ်လီၤ တၢ်ကလၢၤညါန့ၣ်မး ဟဲတဒုလ့ၣ်ဝဲဖဲန့ၣ် တဲဝဲ ပိာ်မုၣ်န့ၣ် တဲဝဲလ့ၣ်ဝဲလၢပှၤဒူဖိတဝီတဂၤန့ၣ်ဝဲ ဟဲတဒုဒီးလ့ၣ်ဝဲ တဲဝဲနၤနၢမူနၢဆှီဝဲန့ၣ် ဘၣ်ဒီးကဝံၣ်ကဘဲဃါဃ့နၤ တဲဝဲ ပှၤဟဲတဒုန့ၣ်မၤဝဲဒ်န့ၣ်နီၤ ပှၤဖိၣ်ဃဲဒီးဖုတၢ်အုးန့ၣ် ကွၢ်က့ၤဝဲလၢစီၤပၤဖိခွါဒီးပှၤဒူဖိတဝီဖိန့ၣ် တဲဝဲနၤ ပှၤတလိၣ်လုၢ်ထံလၢ တလိၣ်လၢကသံၣ်ပှံၤခိၣ်လၢၤဘၣ် ကနဲဒီးတကးလ့ၣ်န့ၣ် ဃံၣ်ကၠီဃိးကၠီတဲဝဲ တလိၣ်လၢစၢပျူၤစးပျၢ်လၢၤဘၣ်တဲဝဲ ညၣ်အိၣ်မးဝါကျိၤနီၤ ပှၤမၤတဘၣ်ဘၣ် သံတသံဘၣ် တဲဝဲနီၤ ပှၤဘုးတၢ်ကနဲဒီးတကးအနီၣ်ထံနါထံလီၤ တဲဝဲ ပှၤဝဲဒုး စီၤပၤဖိခွါလၤအၢလီၤလၢ တဲဝဲနီၤ ခိၣ်ဖရူနၢ်ဖရါလၢနၤတဲဝဲ ပှၤပှၤဒူဖိတဝီဝဲနာ်က့သ့ၣ်မၤတဘၣ်ဘၣ် ဘၣ်ဒီးဒုး မ့ၢ်ကသံစံးစံးမီၢ်လဲၣ်ဒုး ဘၣ်ဒီးဒုး ခိးလီၤတၢ်သံခိၣ်ဒီးယ့ၢ်လီၤ ဆိကမိၣ်ထီၣ်က့ၤဝဲမးနီၤ ခဲန့ၣ်ဘျီန့ၣ် ဖိၣ်ဃဲန့ၣ် တ့ထီၣ်ဝဲဖုသးပှၢ်တၢ်အုးတဂၤန့ၣ် ဖုဧၢ မၤက့ၤယၤလဲၣ် ဝဲအံၤအဲၣ်ဒိးမၤစၢၤဝဲယသကိးနီၤ ကဲ နအဲၣ်ဒိးမၤစၢၤနသကိးန့ၣ် အဝဲအံၤန့ၣ် ခိးကွၢ်ဆိပာ်စၢၤနီၤ ဘူးထီၣ်လၢဖီဖီမုၢ်ကွၢ်နါလီၤန့ၣ် ဘူးထီၣ်လၢမုၢ်ဝါထီၣ်မးဖုလံ သနာ်က့န့ၣ်နၤ သနာ်က့ခဲဒီးကၠီဒီးတကးန့ၣ်က့ၤမံနီၤ ဖဲဒီးတကးမံကမၣ်သးဆၢကတီၢ်န့ၣ် ဘၣ်သ့ၣ်သ့ၣ်အပျဲၢ်န့ၣ် ခီၣ်ထံးလၢနၤအီၣ်ဝဲဘူၣ်ဘူၣ်န့ၣ်နီၤ ကအိၣ်ခိးကပဲာ်က့ၤဝဲဖဲန့ၣ် သနာ်က့ဒီး ခဲမုၢ်ဆ့ၣ်နီၤ အဝဲသ့ၣ်ကဂဲၤထၢၣ်လ့ၣ်ဝဲ ကဂဲၤထၢၣ်နၢဂီၤဝဲမးနီၤ ဒ်သိးဂီၤခီတၢ်အီၣ်အဆၢကတီၢ်န့ၣ်ဖုလံ သနာ်က့န့ၣ် အိၣ်တ့ၢ်ဝဲခံဒုသၢဒုန့ၣ် ကဘၣ်မၤသံလီၤဖုလံ မၤသံမ့ၢ်ဝံၤဘျီန့ၣ်နီၤ ပကဃဲလီၤက့ၤနသကိးလီၤနီၤ ဃဲလီၤက့ၤနသကိးမ့ၢ်န့ၢ်ဘျီန့ၣ် သနာ်က့န့ၣ်နၤ အဝဲဒၣ် မ့ၢ်ဟဲဒုးနကဘၣ်တီၢ်လီၤနီၤ ဖုဒုးနမၤစၢၤနၤဘၣ် ဖုက့နၤဘီနီၣ်ထီၣ်တဘိလီၤ ဖုလံတဲဝဲ အီ မ့ၢ်ဧါ ဖုတဲဝဲ သနာ်က့ဒီးဘီနီၣ်ထီၣ်တဘိအံၤမ့ၢ် ဖုတဲဝဲ ဘီနီၣ်ထီၣ်တဘိဒီးကနၣ်ဒီးအိၣ်ဒီးဒၣ်ဒီးကိးတဲာ်ပျံၤဒီးတကးပျံၤဒီးဒိၣ်ယံၤ ကၢတံၢ်ဒီးစီၤပၤဖိခွါန့ၣ်တဲဝဲ သနာ်က့န့ၣ် တၢ်လၢဘီနီၣ်ထီၣ်တဘိအံၤဖုလံ ဖုဟ့ၣ်လီၤနၤမးနီၤ နကိးထီၣ်လၢဒီဒီးန့ၢ်ဃဲးန့ၢ် ကွၢ်ဒီးန့ၢ်ပျၢ်ဒီးန့ၢ်လီၤ ဖုလံဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤ ဖုန့ၣ်ကအိၣ်ခိးနၤဖဲအံၤလီၤနီၤ ပှၤမၤတဘၣ်ဘၣ် ဖိၣ်ဃဲန့ၣ် အဲၣ်ဒိးမၤစၢၤလဲၤလိၤ တၢ်ဆၢကတီၢ်ဒုးတဘၣ်ဘၣ်နီၤ အိၣ်ခိး အိၣ်ခိး အိၣ်ခိးနၤ ပှၤဘူးထီၣ်လၢဖီဖီမုၢ်လီၤနၤ ပှၤဒီးတကးဒီး ပိာ်မုၣ်ပိာ်ခွါမိၢ်ဒံမိၢ်ဒၢဖိဒံဖိသၣ်သ့ၣ်တဖၣ်န့ၣ် လ့ၣ်ဝဲပှၤဒူဖိတဝီဒီး စီၤပၤပျဲၢ်န့ၣ်ဝံၤဒီးယ့ၢ်လီၤတဲဝဲ ဝံၤလီၤန့ၣ်နၤ ပှၤကဲန့ၣ်နၤ ဒီးတကးလၢ အခိၣ်ဒိၣ်ကတၢၢ်ဒုးန့ၣ် ပၢၢ်ထီၣ်လံနီၤ ကဲ ဖိသ့ၣ်လံၤသ့ၣ်ဧၢ, ပှဲၤဘၣ်လံ ပှဲၤဘၣ်လံ, က့ၤမံက့ၤဂဲၤက့ၤနီၤလၢ တဂၤကစၢ်လီၢ်ကစၢ်ကျဲလီၤန့ၣ် နၤခဲမုၢ်ဆ့ၣ်ဒီး တၢ်ဆၢကတီၢ်သးမၢလီၤသုအသိးန့ၣ် ဟဲလံဒီးဟဲနၢၤဒီးနီၤ အဝဲတၢ်အီၣ်ဝံၣ်တၢ်အီၣ်ဘဲခံဒုအံၤဒုပှၤ အီၣ်တဘျီဃီဒုတသ့ဘၣ်နၤဧၢနီၤ ကဘၣ်လ့ၣ်ယါလီၤတဲဝဲ, သနာ်က့န့ၣ်နၤ တၢ်အီၣ်ဝံၣ်လၢ ဟီၣ်ခိၣ်ချၢအံၤဒုဃုတဘၣ်ဘၣ်. ခဲန့ၣ်ဘျီန့ၣ် ဒီးတကးဖိလံၤပြံဒံပြံကဒီးသ့ၣ်တဖၣ်န့ၣ် တီၢ်မုၢ်ပြံပြါလီၤန့ၣ် လီၤမၢ်ဝဲန့ၣ်လီၤ. ပှၤအိၣ်တ့ၢ်က့ၤဝဲဒီးတကးဒိၣ်ကတၢၢ်န့ၣ် မၢလီၤပိာ်ထွဲက့ၤဝဲပျဲၢ်ခံဒုသၢဒုန့ၣ်လီၤန့ၣ် ကစၢ်န့ၣ်က့ၤထီၣ်က့ၤဝဲလၢ အကစၢ်လီၢ်ကစၢ်ကျဲန့ၣ်လီၤ. ဒီးတကးဒိၣ်ကတၢၢ်န့ၣ်တဲဝဲ, ခဲန့ၣ်ဘျီန့ၣ် ဒီးတကး အိၣ်ခိးဝဲ စီၤပၤဖိခွါဒီးပှၤဒူဖိတဝီဖဲပှၤကၢၢ်တံၢ်အီၤန့ၣ်နၤ အိၣ်ခိးဝဲနီၤ. အိၣ်ခိးနၤ ဘူးထီၣ်လၢမုၢ်ဝါထီၣ်တနၣ်ရံၣ်လီၤန့ၣ် သးလဲၤတယၢတယၢတယၢနီၤ ဆိကမိၣ်ဝဲဒုတဘၣ်နီတမံၤဘၣ်ယါန့ၣ်ဧါနီၤ. ခဲန့ၣ်ဘျီန့ၣ်နၤ တၢ်အုးန့ၣ် ဘၣ်လၢဖိၣ်ဃဲန့ၣ် မံကမၣ်သးတဲဝဲ. ခဲန့ၣ်ဘျီတၢ်အုးဒုန့ၣ် ကိးဂဲၤထၢၣ်ဝဲဖိၣ်ဃဲန့ၣ်နၤ ဖုလံ, ဖုလံ ဖုလံ ဂဲၤထၢၣ် ဂဲၤထၢၣ် ဂဲၤထၢၣ်ဖုလံ. အိၣ်ကိးထီၣ်ဝဲဖိၣ်ဃဲယဲလီၤန့ၣ် ဖိၣ်ဃဲမံမုာ်ယံၤနၤ ကၠိတအံၤဝဲဖိၣ်ဃဲနၢ်ကုန့ၣ်နၤ ဂဲၤထၢၣ်နၤဖုလံ. ဖုမၢလီၤပိာ်ထွဲနၤန့ၣ် တနီၣ်လီၤနီၤ တၢ်ဆၢကတီၢ်ဘၣ်လံနၤဖုလံဝဲ. ကၠိတံၢ်ကဒံကၠိပံၢ်ကဒါလီၤန့ၣ်နၤ ဖိၣ်ဃဲန့ၣ်နီၣ်ထီၣ်သးနၤ ဖိၣ်ဃဲန့ၣ်နီၣ်သးလီၤနၤ ပှၤဖုဘျီနၤအံၤ ဘၣ်လံအီၤ ဘၣ်လံနကွၢ်ထံၣ် အၢဒီးဖုဒီးနကးလီၤမၢ်လၢာ်လံမုာ်တဲဝဲ. အၢ လီၤမၢ်လၢာ်လံဖုတဲနၤ လဲၤလဲၤလဲၤဝၢ်လီၤက့ၤ ပှၤဖိၣ်ဃဲန့ၣ်နၤ ကၠီၤထီၣ်ဝဲဒီး တၢ်အုးဖုတၢ်အုးန့ၣ် တဝဲဘီနီၣ်ထီၣ်တဘိန့ၣ် လဲၤဝၢ်လီၤလီၤ ဝၢ်လီၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်နၤ ပှၤ ဒီးတကးလၢဝဲခံဒုန့ၣ်မံတဲဝဲ လၢဝဲဒုန့ၣ်ခိးကွၢ်တၢ်နီၤ. တၢ်ခိးကွၢ်တၢ်တဒုန့ၣ်တဲဝဲ အ့ၣ်တၢ်နၢမူနၢဆှီဘၣ်အီၤနၤဧၢနီၤ. ပှၤခဲန့ၣ်ဘျီဒီး အဝဲလူၤနၢဝဲဖဲစီၤပၤဖိခွါန့ၣ် ဒီးအဝဲပှၤဒူဖိတဝီဖိတဂၤန့ၣ်နၤ လၢသးပူၤဒု တၢ်နၢခါလီၤဆီယံၤ တမ့ၢ်ပှၤလီၢ်လံၤခံဂၤအံၤဘၣ်နီၤ ကဘၣ်မ့ၢ်လၢပှၤလီၤဂာ်ဘၣ်လၢပှၤသီသီဖိတဂၤနၤ ပှၤနၢမူဒုနၢမူဒိၣ်န့ၢ်ပှၤခံဂၤအံၤဒ့နီၤ. ပှၤသနာ်က့န့ၣ် အဝဲလူၤဃုဝဲနၤဧၢတဲဝဲ. အဝဲလူၤဃုဝဲဆၢကတီၢ်န့ၣ် ဖိၣ်ဃဲနီၢ်ဆံးတဲဝဲနီၤ ဖိၣ်ဃဲအိၣ်ခူသူၣ်ဝဲလၢတၢ်ဖီလာ်န့ၣ်ဃဲ ဒီးမီထီၣ်ထီတဘိနီၤ လူၤကွၢ်လူၤဃုနၤ တၢ်နၢဝဲန့ၣ်ဃုတဘၣ်မးနၤ. ပှၤဒီးမၤတဘၣ်မးနၤဧၢ ဝဲကိးဂဲၤထၢၣ်ဝဲဒၣ်သကိးခံဒုန့ၣ်တဲဝဲ. ဟ့ ဂဲၤထၢၣ် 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 ကဲနသုနၢကွၢ်ဒ် တၢ်နၢဘၣ်သုမံၤမံၤနၤ တၢ်နၢမူနၢဆှီခံသီပှၤသီခါဒု လၢသီတခါနၤ နၢမူနၢဆှီဒိၣ်မးလီၤဘဲဂၤလံနၤတဲဝဲ. ဂဲၤထၢၣ် ဂဲၤထၢၣ် ပှၤကိးဂဲၤထၢၣ်ဝဲလီၤနၤ သကိးခံဂၤန့ၣ် ဂဲၤထၢၣ်လီၤန့ၣ် ပှၤသုနၢကွၢ်နၤ သုကၠီထံသးမူနီၢ်နီၢ်ဒ် သုနၢကွၢ်ဒ်တဲဝဲ. ပှၤကၠီထံသးမူနီၢ်နီၢ်လီၤ လူၤနၢကဒံလူၤနၢကဒါလီၤန့ၣ်န့ၣ်နၤ အ့ၣ် မံဒီးကွၢ်တဲဝဲ. ဟ့ လူၤဃုလူၤဃု အိၣ်ဖဲညါတဲဘၣ်ဝဲတဲဝဲ. ပှၤအဝဲသ့ၣ်နၤလူၤဃု ယၤလူၤဃုနၤ ဖျါဝဲယ့ၣ်နီၤ ပှၤတကၠိလီၤန့ၣ်နၤဧၢ ဖိၣ်ဃဲန့ၣ်နၤ အိၣ်ခူသူၣ်ဝဲဘံၣ်ဘၢလီၤန့ၣ်နီၤ. အဝဲသ့ၣ်လူၤဃုဝဲတဖျါလီၤန့ၣ် ကထံၣ်ယၤဝဲတဘၣ်ဘၣ်နီၤ ဖိၣ်ဃဲန့ၣ် တယါထီၣ်ဝဲဘီနီၣ်ထီၣ်ဘၣ်ဘၣ်န့ၣ် တဲဝဲညိထီၣ်ဝဲလၢ ဟံၣ်ခိၣ်ဒၢးန့ၣ်တဲဝဲ တၢ်ဒီးတကးဟံၣ်ခိၣ်ထီယံၤမးနီၤ. ဖုလီၤတီဝဲဒီးတကးဒုန့ၣ် ဃိသၣ်ဃံဒီးဃိသၣ်ဃံန့ၣ် ထးကလးဒ်မူတ့ၢ်နၤဧၢ လီၤဃံန့ၣ်တစဲးမးတသီၣ်ဘၣ်နၤ. ပှၤတကၠိနၤဧၢ သကိးခံဒုန့ၣ် လူၤနၢကဒံလူၤနၢကဒါကွၢ်ဒီးလၢဝဲဒုလီၤဃံလံနၤဧၢ. ဒီးဖျီကွၢ်တဲဝဲ လူၤဃုတၢ်ဘျဲလံအီၤ ဒီးကလီၤနမံလံ တသီၣ်တသဲဘၣ်နၤ ခံဒုန့ၣ်ကျၢၤဘၣ်နၤ ဆိကမိၣ်လၢသကိးမံတဲဝဲ. လူၤဃုကဒါ လူၤဃုကဒံ လူၤဃုကဒါနၤဧၢ ဟဲက့ၤဘိးလၢဖိၣ်ဃဲအိၣ်န့ၣ်နၤ ဖိၣ်ဃဲန့ၣ်ထီၣ်လၢဟံၣ်ခိၣ်လီၤလံတဲဝဲ. ဖိၣ်ဃဲန့ၣ်ညိလီၤတီဝဲတီတီ ဖဲနၤလၢဟဲဘိးဒီးတဒုန့ၣ် ခိၣ်ထံဒီးခိၣ်ထံန့ၣ် ထးကလးနၤဧၢ ရ့အီၤသးပြူ အ့ၣ် တစဲးမးတသီၣ်ဘၣ်နၤဧၢ. ပှၤဝဲဒုလူၤဃုကွၢ်ကဒံကဒါထံၣ်အနီတမံၤအီၤ ဟဲက့ၤဒီးထံၣ်အသကိးမံနီၤလီၤနၤ. ဒီးဖျီသုခံဒုအံၤ လူၤနၢတၢ်ဒီးတၢ်အီၣ်ဝံၣ်တၢ်အီၣ်ဘဲဟဲတုၤအိၣ်ပှၤဒီး ခံသီပှၤသီဒီး သုမံနီၤယါလဲၣ်နၤ. ပှၤဒၣ်န့ၣ် ဖိၣ်ဃဲတီၢ်န့ၣ် ကွဲးပဲာ်ယံၤတဲဝဲနီၤ လီၤဂာ်ဒ်သိးပှၤမံနီၤယံၤလီၤတဲဝဲ. ပှၤလူၤဃုကဒံ လူၤဃုကဒါနၤဧၢ ဖိၣ်ဃဲန့ၣ်နၤ ကၠိဖိၣ်ဃဲန့ၣ် ပာ်ဖျါထီၣ်သးတဲဝဲ ဟ့ သးအိၣ်လၢယဲၢ်တဲဝဲ. ပှၤတကၠိလၢဝဲနၢ်ဟူဝဲအိၣ်လၢလီၤန့ၣ် နၤ ပှၤဝဲဟဲဘိးထီၣ် ဘိးထီၣ်ဝဲကွၢ်ဒံးဘၣ်လၢဖိၣ်ဃဲဒီး ဟ့ ကအီၣ်သူအီၣ်ကလီနၤဒ်နၤ. ဖိၣ်ဃဲတီလၢကအီၣ်သူအီၣ်ကလီတၢ်န့ၣ် ကနၢဝဲဖိၣ်ဃဲယဲနၤသု ဆိကမိၣ်ဝဲနီၢ်ဆံးယါန့ၣ်မးနီၤ. လၢကနၢဝဲဖိၣ်ဃဲန့ၣ် ဖိၣ်ဃဲတယါထီၣ်ဘီနီၣ်ထီၣ် တဝဲတီတီဝဲခါပာ်ထံးဒီးဘီနီၣ်ထီၣ်ဆံးဆံးဖိန့ၣ် ထးကလးလီၤန့ၣ် ပရူတဲဝဲ တစဲးမးတသီၣ်ဘၣ်တဲဝဲ လီၤဂာ်ပှၤမံနီၤ. ပှၤတကၠိလီၤစီၤပၤဖိခွါဒီးပှၤဒူဖိတဝီဖိန့ၣ် နၤ ထံၣ်ထီၣ်ဝဲလၢဖိၣ်ဃဲဟဲတုၤလၢအံၤလီၤန့ၣ် နၤ ကကိးပသူဝဲလီၤန့ၣ် ဖိၣ်ဃဲန့ၣ်တဲဝဲသီတဂ့ၤ သီတဂ့ၤခွါဧၢ, ဒီးတကးသ့ၣ်တဖၣ်ကနၢ်ဟူတဲဝဲ. ပှၤကဲလီၤဖိၣ်ဃဲန့ၣ် လဲၤဃဲလီၤဆိဝဲဒၣ်လၢပှၤဒူဖိတဝီဖိတဂၤန့ၣ်နီၤ လဲၤဃဲလီၤဆိဝဲပှၤဒူဖိတဝီဂၤန့ၣ်ဝံၤလီၤန့ၣ် နၤ ပှၤဟးတက့ၢ်လၢၤဘၣ် ပှၤန့ၣ်တဲဝဲ. ပှၤလီၤကၢ်လၢာ်လံ ပာ်ဆူၣ်သး ပာ်ဆူၣ်သးတံၤဧၢ ကပူၤဖျဲးလီၤအံၤ ကဟးထီၣ်နီၤ ကဟးသဒါက့ၤဝဲဒီးတကးဝံၤလီၤအံၤ. ပှၢ်ဃဲလီၤဝဲဝံၤလီၤန့ၣ် တဲဝဲ လဲၤဃဲလီၤဝဲလၢကၠီၤပှၤဖိခွါနီၤ. ပှၢ်ခွါဧၢ, ဆိကမိၣ်သးတဘျီညါဒုးဘၣ်ဒီးတုၤလီၤနုၢ်ထီၣ်ပြးသးလၢၤဘၣ်နီၤ, ဘၣ်ကိၢ်ဘၣ်ဂီၤတဂ့ၤ ခွါနၤတဂၤအံၤ သးဟဲတုၤလံဒံးဧါနီၤ. ဖိၣ်ဃဲန့ၣ် ကရီဃဲလီၤဝဲကၠီၤပှၤဖိခွါမတၤဝံၤလၢာ်လီၤန့ၣ်နီၤ, ပှၢ်က့ၤလီၤမ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ. စံၣ်လီၤဝဲန့ၣ် ဘူးကပူၤဖျဲးထီၣ်လံ, တဲဝဲနီၤ. ပှၢ်တၢ်လၢဒီးတကးဒိၣ်ကတၢၢ်န့ၣ်ဘၣ်ဒီး သ့ၣ်ညါတၢ်နီၤ, တၢ်သ့ၣ်ညါအိၣ်ဒီးယၤ တဲတဘၣ်အီၤနီၤ, တၢ်လၢတၢ်ခိၣ်တၢ်နၢ်မ့ၢ်, တၢ်သ့တၢ်ဘၣ်အိၣ်ဒီးယၤယဲန့ၣ်မ့ၢ်နီၤ. ပှၢ်တကၠိကိးပသူထီၣ်ဝဲလံနၤဧၢ, ဟ့, နမၤသးလဲၣ်နၤ, ဝ့ၢ်ဖိသ့ၣ်လံၤသ့ၣ်ဧၢ, လူၤလူၤနၤ. လၢဖိသ့ၣ်လံၤသ့ၣ်ဧၢ လူၤလူၤလီၤန့ၣ်နီၤ, ပှၢ်တကၠိနၤဧၢနီၤ, ဖိၣ်ဃဲန့ၣ်က့ၤနီၣ်ထီၣ်က့ၤဝဲဒၣ် ကၠီၤပၤဖိခွါဒီးအဝဲ ပကတဲမး အဝဲ ပကတဲမး ပှၤတဝီပှၤဒူဖိတဝီဖိတဂၤန့ၣ် က့ၤထီၣ်စံၣ်ဝဲန့ၣ်နီၤ, အံၤဖဲတၢ်ကိးပူၤတီၤန့ၣ်နီၤ, ခဲန့ၣ်ကအိၣ်ဒီးဖုတၢ်အုးတဒုအီၤတဲဝဲ, မ့ၢ်တဲသုကနၣ်နီၤ ဟးပ့ၤပိာ်နီၣ်ကၠိတဂ့ၤနၤ. ဖိၣ်ဃဲန့ၣ်နီၣ်စံၣ်က့ၤဝဲဒၣ် ကၠီၤပၤဖိခွါဒီး ပှၤဒူဖိတဝီခံဂၤလီၤန့ၣ်နီၤ, က့ၤထီၣ်စံၣ်ဝဲန့ၣ်နီၤ, ပှၤလၢသူၣ်ဒီဖျၢၣ်သးဒီဖျၢၣ်နီၤ, နီၢ်ကီၢ်ဒုးစံၣ်တက့ၢ်လၢၤဘၣ်တဲဝဲ. ပူၤဖျဲးအီၤလံညါဒုး မၤလၤသးခုတစဲးဖိတဲဝဲ. က့ၤစံၣ်ဝဲလီၤဝဲဖဲန့ၣ် ထံၣ်ဝဲတၢ်အုးတဒုနီၤ, ပှၤထံၣ်ဝဲတၢ်အုးတဒုန့ၣ်နၤ, မၤက့ၤယလီၤဖုလံတဲဝဲ, ဝ့ၢ်ဖုဧၢ မၤတဘၣ်လၢၤဘၣ်နီၤ. တကၠိဖိလီၤနၤဧၢနီၤ, ပှၤဖိၣ်ဃဲန့ၣ် တဲဝဲဒၣ် ဒီးတကးသ့ၣ်တဖၣ်န့ၣ် ဟဲပှီၤလီၤလၢကဖီၣ်ထီၣ်ဖိၣ်ဃဲလီၤန့ၣ်, ဖိၣ်ဃဲတၢ်အီၣ်စုန့ၣ် စုကါနၤဧၢ, တဲဝဲနီၤ, ဟဲနုာ်ဖိၣ်ဃဲ ဖိၣ်ဃဲတၢ်အီၣ်နၤဧၢ, တဲဝဲ ဟဲပှၤမၤဘူးဖိၣ်ဃဲတဘူၣ်ဘၣ်တဲဝဲ. ဖိၣ်ဃဲန့ၣ် တဲဝဲခွံခွါတီၢ်ဝဲဒ်န့ၣ် တထံၣ်တဒုနၤတဲဝဲ. ပှၤဖိၣ်ဃဲန့ၣ် တီၢ်တတီၢ် တီၢ်တတီၢ် တီၢ်တတီၢ်နၤဧၢ, ဝ့ၢ်ဒီးတကးကနၣ်ဝဲတလိၤညါလၢၤဘၣ်နၤဧၢတဲဝဲ. တၢ်နၢမူဒီးနၢမူဘၣ်အီၤဒိၣ်ဒိၣ် ဒီးပှၤတဂၤဆံးဆံးဖိလီၤဒီး လူၤတီၢ်ပှၤဒ်ဒီး ဒီးနီၢ်က့တဘိဒီး ဘၣ်ညီထံၣ်တဒုနၤတဲဝဲ. ပှၤတီၢ်ကဒံတီၢ်ကဒါ တီၢ်ကဒံတီၢ်ကဒါလီၤ ပှၤဒီးတကးရံးမးတဒု တဒု တဒုဖဲန့ၣ် ပှၤထံၣ်တဘၣ်နၤဧၢ. ပှ့ၢ်ဒီးတကး ခိၣ်တဂၤကနၣ်ဝဲတလိၤညါလၢၤဘၣ်နီၤ, ပှၤတၢ်အံၤဒုးပကဲလၢ ဒီးကးနီၤ အီၣ်သူအီၣ်ကလီၤတၢ်နၤ, ပှၤဆံးဆံးဖိနၤ မၤပှၤနၢၤတဘၢဘၢဒုး ပှၤဝဲဒုးကဘၣ်မ့ၢ်ပှၤကညီကလီကလးတမ့ၢ်ဘၣ်နီၤ. ကဘၣ်မ့ၢ်ပှၤကညီလၢနီၤ အိၣ်ဒီးတၢ်ဂ့ၤတၢ်ဝါ အိၣ်ဒီးတၢ်စိတၢ်ကမီၤတၢ်သ့တၢ်ဘၣ်လီၤနီၤ. ပှၤဒီးတကးဖါတံၢ်ဒုးန့ၣ် တဲထီၣ်ဝဲဒ်လဲၣ်န့ၣ်နီၤ, ဟ့, ဖိသ့ၣ်လံၤသ့ၣ်မၤဘူးလီၤတဂ့ၤ, မၤဘူးလီၤတဂ့ၤနီၤ, ပှၤဝဲဒုးကဘၣ်မ့ၢ်ပှၤကညီမူနီၢ်လီၤနီၤ. ပမၤဘူးယံာ်ယံာ်ဒုး ပစၢၤပသွဲၣ်ဒုးကလီၤတူာ်လၢာ်လီၤ, တညီဘၣ်, တညီဘၣ်, တညီဘၣ်နၤ. ပှၤတုၤလၢဒီးတကးဖါတံၢ်ဒုးန့ၣ်နီၤ တဲထီၣ်ဝဲဒ်လီၤန့ၣ် တဲဝဲ ဒီးတကးပြ့ဒံပြကဒီးဘိဒံဘိဒၢသ့ၣ်တဖၣ်န့ၣ် ဆိးမးလီၢ်ခံကိးဒုဒဲးပြးနၤ, ပှၤတကၠိဒီးတကးဖးဒိၣ်န့ၣ် ဆ့ၣ်နီၤကွၢ်လီၤဖိၣ်ဃဲန့ၣ်နၤ. ကဲ, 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 နမ့ၢ်က့မုၢ်ဂၤလဲၣ်နၤ, နတၢ်သ့တၢ်ဘၣ်ခဲတကဘၢမုၢ်နီၤ, ပှၤပာ်ဒိၣ်ပာ်ကဲဝဲနၤဒိၣ်မးလီၤနီၤ. ပှၤဂဲၤနၤနာ်က့သ့ၣ်မၤနၤတန့ၢ်ဘၣ်, နနၢမူနၢဆှီဒီးဒိၣ်ဒိၣ်လီၤ, သူၣ်ဝံသးလီၤဘဲဒိၣ်မးနီၤ, သနာ်က့မၤနၤတန့ၢ်ဘၣ်နီၤ. ခဲအံၤဒီးမၤတဘၣ်ဘၣ်, ဒ်သိးသးသ့ၣ်ညါအသိးန့ၣ် နဟဲမၤပူၤဖျဲးက့ၤန ပှၤသကိးခံဂၤတမ့ၢ်ယၤ. ဖိၣ်ဃဲတဲထီၣ်ဝဲ ယဟဲမၤပူၤဖျဲးက့ၤသကိးခံဂၤအံၤနီၤ, ယကမၤသံက့ၤသုဒီဝ့ၢ်လီၤအံၤ. ပှၤဖိဒိၣ်ဧၢ, မၤသံပှၤတဂ့ၤ, ဝဲနမ့ၢ်မၤသံပှၤဒုးပလီၤတူာ်လၢာ်လီၤနီၤ, ဝံသးစူၤလီၤ ပမၤတန့ၢ်ဘၣ်နီၤ. ခဲအံၤန့ၣ်နီၤ နသကိးခံဂၤပူၤဖျဲးလံနီၤ, သနာ်က့န့ၣ် မၤသံပှၤလၢတဂ့ၤနီၤ, ဘၣ်မနုၤဃိလဲၣ်, နလိၣ်ဘၣ်မတၤလဲၣ် ကွၢ်လၢနကဃ့, နလိၣ်မတၤလဲၣ် ကွၢ်လၢနကမၤန့ၣ် ပကဟံးနၤတၢ်သဘျ့တၢ်ခွဲးတၢ်ယာ်ခဲလၢာ်လီၤနီၤ. သနာ်က့န့ၣ်နၤ ကွၢ်လၢနကမၤလီၤ ပကတူၢ်ဒၣ်ဝဲ, သနာ်က့မၤသံပှၤတဂ့ၤနၤ. ဒီးတကးဖးဒိၣ်ဖါတံၢ်ဒုန့ၣ်နီၤ တုၤလၢဃ့ကညးတၢ်ယဲလီၤန့ၣ် တဲဝဲ ပကတဲမးနီၤ ပှၤအိၣ်ဒီးဖိခွါတဒုယ့ၤနီၤ ဟဲလၢအပၢ်လီၢ်ခံန့ၣ်နၤ ဖြီဖြီနၤ, အပၢ်န့ၣ်ထံၣ်ထီၣ်ဝဲဟဲလၢတၢ်သူၣ်ဒိၣ်သးဖျိးလီၤန့ၣ် အပၢ်န့ၣ်တဲထီၣ် ဟ့ၣ်ဖိခွါမၤတဂ့ၤနီၤ, ပှၤဝဲအံၤတမ့ၢ်ပှၤကလီကလးဘၣ်, ပှၤအိၣ်ဒီးတၢ်စိတၢ်ကမီၤလီၤ ဖိခွါဧၢ, တၢ်စိတၢ်ကမီၤနကနၣ်သ့ဘၣ် ကအီၣ်သူအီၣ်ကလီက့ၤလီၤ. နဟူဧါဘၣ်တဲဝဲ နကဲလၢဒီးတကးခိၣ်ညါဒီး နပျံၤပှၤဆံးဆံးဖိတဂၤဒုးညီဝဲလဲၣ်တဲဝဲ. ပှၤလၢကယီၢ်လီၤဝဲဖိၣ်ဃဲလီၤန့ၣ် နဖိၣ်ဃဲန့ၣ် တၢ်အီၣ်ဘၣ်ဖဲခီၣ်လၢ်န့ၣ် နပှၤခီၣ်လၢ်န့ၣ်တဲဝဲကၢ်မၤချီနၤ, ဝံၣ်ကၠိကိးပသူလံနၤဧၢ, ဆါကၤမးနၤ. ပှၤကၠိအပၢ်န့ၣ်ကွၢ်လီၤ ဖိခွါဧၢ မၤတဘၣ်ဘၣ် တဲနၤလံ, ပှၤဝဲအိၣ်ဒီးတၢ်စိတၢ်ကမီၤနမၤတန့ၢ်ဘၣ်နၤ. ပှၤခ့လီၤမၤတဘၣ်လီၤနီၤ ဒီးတကးဖိခွါတဂၤန့ၣ်နီၤ ဒီးတကးဖးဒိၣ်ဖိခွါန့ၣ် သ့ၣ်ညါဝဲပှၤဝဲမူနီၢ်လံဘျီန့ၣ်နၤ. ခဲန့ၣ်နၤ ဒီးတကးန့ၣ်က့ၤတဲကဒီးလီၢ်လီၢ်န့ၣ်မ့ၢ်နီၤ မၤသံပှၤတဂ့ၤဘျီန့ၣ်, ဖိၣ်ဃဲတဲထီၣ်ကဲ မ့မ့ၢ်ဒ်န့ၣ်နီၤ တၢ်ဂ့ၢ်ဝဲဒုး ကဘၣ်ကွၢ်လၢဘၣ်ကၠိလီၤနီၤ. စးထီၣ်ဝဲမုၢ်တနံၤခါဆူညါန့ၣ်နီၤ နသူအိၣ်ဝဲသူလီၢ်သူကျဲတသ့လၢၤဘၣ်တန့ၢ်လၢၤဘၣ်, သူတဒၢက့ၤ သူသးဒီးတၢ်လီၢ်တကဝီၤအံၤဖးယံာ်မ့ၢ်နီၤ. ဘၣ်မနုၤဃိလဲၣ်နီၤ ဆိကမိၣ်သးပကဟဲတံၤထီၣ်ဝဲပတၢ်လီၢ်တၢ်ကျဲ ပနုာ်ထီၣ်ပြးသးဖဲတၢ်လီၢ်တတီၤအံၤနီၤ ပဟးဃုဝဲ တၢ်လီၢ်တၢ်ကျဲ တၢ်လီၢ်လၢအိၣ်ဒီးတၢ်ဂ့ၤတၢ်ဝါတၢ်ထူးတၢ်တီၤတၢ်မျၢ်ပလဲလီၤနီၤ. သနာ်က့ နသူမဲတပံအီၤ သူမဲသူၣ်လီၢ်သူၣ်ကျဲဘၣ်နီၤ, သူမဲတဟးလၢတၢ်လီၢ်ယံၤဘၣ်ဒုး ကမၤသံသုဒီတဝီလီၤနီၤ. ခဲအံၤဒုး တမၤသံသုဘၣ် သုမဲဟးန့ၣ်နီၤ. ပှၤဒီးတကးခိၣ်ဒိၣ်ကတၢၢ်ဒုးန့ၣ်နီၤ တုၤလၢနၢ်ဟူထီၣ်ဝဲဖိၣ်ဃဲတဲတၢ်ယါလီၤန့ၣ်နီၤ တၢ်ဘျုးတၢ်ဖှိၣ်လီၤ တၢ်ဘျုးတၢ်ဖှိၣ်လီၤနီၤ. ပှၤကိးထီၣ်သးဒီးအဖိလံၤ မိၢ်ဒံမိၢ်ဒၢနီၤ ပှၤတဲဝဲ စံၣ်တူၢ်ဝံၣ်က့ၤဝဲသကိးကၠိသ့ၣ်တဖၣ်န့ၣ် တနံၣ်ကိးဒုဒဲးဘၣ် တဲဝဲ. ဖိၣ်ဃဲန့ၣ်တဲထီၣ်ဝဲသ့ၣ်မ့ၢ်နီၤ ဟးမံချံ တၢ်ဆၢကတီၢ်ဝဲန့ၣ်ဝဲန့ၣ်လီၤနီၤ မုၢ်မဲဝါထီၣ်ဒုး ယကမၤသံသုဒီတဝီလီၤ. ဒီးပှၤဒီးတကးပျံၤဝဲဒီတဝီန့ၣ် တဲဝဲဖိၣ်ဃဲတဂၤန့ၣ်တဲဝဲ. ခဲန့ၣ်ဘျီန့ၣ် တဲဝဲနီၤ ထိလီၤခိၣ်ဘျီန့ၣ် လၢမုၢ်ထီၣ်တခီန့ၣ် စံၣ်ဝဲန့ၣ်လီၤ. ပှၤနၤစံၣ်ယၤစံၣ်နၤစံၣ်ယၤစံၣ်နၤဧၢ တဲဝဲ. တုၤလၢဒီးတကးန့ၣ်နၤ မုၢ်ဝါထီၣ်ပံလ့လ့ပံလ့လ့လီၤန့ၣ် စံၣ်ဝဲလၢာ်နီၤ. ပှၤတုၤလၢစံၣ်ဝဲလၢာ်လီၤန့ၣ် ပှၤကၠိဖုတၢ်အုးန့ၣ်နၤ အဝဲဒၣ်မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ ဟဲလီၤဝၢ်လီၤလံနၤ. ပှၤဟဲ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  ပှၤလီၤတံၢ်လီၤတံၢ်လီၤတံၢ်ဖုလံၤဧၢ, လီၤတံၢ်လီၤတံၢ်နၤ ပှၤပိာ်ပှၤဘူၣ်နီၢ်လီၤမူနီၢ်လီၤနၤ. ဖုတဲနၤလံတမ့ၢ်အီၤအံၤ နကဘၣ်အီဖုဆံၣ်ထံဒံး တဲဝဲနၤအံၤ. ပှၤအီလဲၣ်ဖု ဆံၣ်ဆါလီၤပှဲၤပှဲၤဝၣ်မီပူၤန့ၣ် သးကအီလံနၤဧၢ. ပှၤကၠိနၤဧၢ စီၤပၤဖိခွါဒီးပှၤဒူဖိတဝီခံဂၤန့ၣ် ကနၣ်ဝဲဒီး အ့ၣ်ဒီးခွါဖိၣ်ဃဲဒီး ဖုတၢ်အုးခံဂၤလၢ်လဲၣ်. ပှၤဖုသးပှၢ်န့ၣ် ဆံၣ်ဆါလီၤဝဲဃဲနီၤ တၢ်အုးမ့ၢ်နီၤ တၢ်အုးဒုန့ၣ် ဆံၣ်ဆါလီၤဃဲ နဒုးအီဝဲဖိၣ်ဃဲ ဖိၣ်ဃဲအီလီၤလံနၤဧၢ တဲဝဲ. တုၤလၢဖိၣ်ဃဲအီဝဲတၢ်အုးဆံၣ်ထံလီၤန့ၣ် ဖိၣ်ဃဲယူၤသ့ တဲဝဲ. ပှၤဖိၣ်ဃဲန့ၣ် တဲဝဲဒၣ်နီၤ ဝဲကၠီထီၣ်ဝဲတဘီနီၣ်ထိးတဘိ ဒီးဝဲယူၤထီၣ်ဝဲန့ၣ် ဒ်သိးတကၢ်မ့ၢ်ယူၤန့ၣ် တဲဝဲ. ဝံၣ်ဖိၣ်ဃဲန့ၣ် တဲဝဲဒၣ် သနာ်က့န့ၣ်နၤ သ့ၣ်ညါလီၤသးလၢအိၣ်ဒီးတၢ်စိတၢ်ကမီၤလံနီၤ. တၢ်အုးဒုန့ၣ် တုၤလၢပကတဲမးနီၤ ဒုးအီဝဲဒၣ်ဖိၣ်ဃဲဆံၣ်ထံဝံၤလီၤန့ၣ် တဲထီၣ်ဝဲဒ်လဲၣ်န့ၣ်နၤ ကဲဖုလံၤဧၢ ဖုကဘၣ်က့ၤထီၣ်လီၤနီၤ ဖုကဘၣ်က့ၤထီၣ်လီၤ. နသ့ၣ်ညါလီၤနသး နၤနၤ နသ့ၣ်ညါလီၤသးနီၤ. သ့ၣ်ညါလီၤသးဝဲလဲၣ်ဖုလံၤ ကဲ နမ့ၢ်သ့ၣ်ညါလီၤသးဘၣ်န့ၣ် ဟးက့ၤဖုကစံးပၠးနၤနီၤ. ဖိၣ်ဃဲန့ၣ် ဟးက့ၤယူၤကၠီၣ်လီၤဝဲဖဲ တၢ်အုးဒုန့ၣ်ခီၣ်ထံးဃဲနီၤ. တၢ်အုးတဒုန့ၣ် တကၠိၣ်ဘျီန့ၣ် တဲဝဲက့ၤထီၣ်က့ၤလၢဖုယါမံသးပှၢ်တဂၤနီၤ. က့ၤထီၣ်က့ၤဝဲဖုယါမံသးပှၢ်တဂၤဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ အဝဲတဲထီၣ်ဝဲဒ်လဲၣ်န့ၣ် အံၤကွၢ်လီၤဖုစုညါသးအံၤနီၤ, နကသ့ၣ်ညါလီၤနဂ့ၢ်နကျိၤလီၤနီၤ. ဖုသးပှၢ်တဂၤန့ၣ်နီၤ ဖုတယါမံသးပှၢ်န့ၣ် အနီၢ်ကီၢ်န့ၣ် တမ့ၢ်လၢတၢ်အုးလၢၤဘၣ်နီၤ, မ့ၢ်ဝဲတယါမံစီၤပၤသးပှၢ်ဒီတဂၤညါတဲဝဲ, သနာ်က့ပျးထီၣ်ဝဲစုညါသးလီၤန့ၣ် တဲဝဲတၢ်ဖျါခဲလၢာ်လီၤ. ဖိၣ်ဃဲန့ၣ် နီၢ်ကီၢ်န့ၣ်နီၤ မ့ၢ်ဝဲဖုတယါမံစီၤပၤတဂၤန့ၣ် အပျဲၢ်ခီၣ်ထံးတဲဝဲ, အဲၣ်ဘၣ်ဝဲဖိၣ်ဃဲဒိၣ်မးနီၤ. နာ်က့ဖိၣ်ဃဲန့ၣ် မ့ၢ်အီၤညီလၢအနၢ်က့ၣ်တဲဝဲ, အနၢ်က့ၣ်အဃိန့ၣ်နီၤ တယါမံဖုသးပှၢ်န့ၣ် နီၢ်စံၣ်လီၤက့ၤအီၤနီၤ, နီၢ်စံၣ်လီၤက့ၤလီၤ နီၢ်ကီၢ်န့ၣ် သူၣ်အိၣ်သးအိၣ်ဝဲဖိၣ်ဃဲဒိၣ်မးနီၤ, တဲပျးဝဲတတီၤဘၣ်တတီၤ တဆီဘၣ်တဆီလီၤန့ၣ်နီၤ. ပှၤဖိၣ်ဃဲန့ၣ် က့ၤသ့ၣ်ညါက့ၤအဂ့ၢ်အကျိၤနီၤ, အနီၢ်ကီၢ်န့ၣ် ဖိၣ်ဃဲန့ၣ် မ့ၢ်ဝဲတယါမံစီၤပၤခီၣ်ထံးညါနီၤ. ခဲန့ၣ်ဘျီန့ၣ်နၤ တယါမံစီၤပၤန့ၣ် ဖုသးပှၢ်တဲထီၣ်ဒ်လဲၣ်န့ၣ်နီၤ, ခဲန့ၣ် ဖုဟဲမၤစၢၤနၤဒ်လီၤ, ဖုကက့ၤနီၣ်လီၤနီၤ. ခဲဒုးနၤဒုးနတၢ်စိတၢ်ကမီၤဖဲဟီၣ်ခိၣ်ဘ့ၣ်ချၢဒုးအိၣ်လံ, သနာ်က့နက့ၤထီၣ်အိၣ်က့ၤလၢနလီၢ်နကျဲတန့ၢ်လၢၤဘၣ်ဖုလံ, ဘၣ်မနုၤအဃိလဲၣ် ဖုနီၢ်စံၣ်လီၤနၤဝံၤလံနီၤ. ဖုဒီးကဘၣ်က့ၤနီၣ်လီၤဖုလံဧၢနီၤ, သနာ်က့ဘီနီၣ်ထိးတဘိမၤလီၤမၢ်တဂ့ၤနီၤ, သူအီၤနီၤ, သနာ်က့န့ၣ် နကနၢၤဒုၣ်နၢၤဒါလီၤနီၤ. ပှၤခဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ, ဖုတယါမံဂၤန့ၣ် က့ၤထီၣ်ဝဲန့ၣ်လီၤနီၤ. အနီၢ်ကီၢ်န့ၣ် ဖိၣ်ဃဲန့ၣ်တဲဝဲ အဝဲအီဝဲဒၣ်ပကတဲမးနီၤ, အဝဲတၢ်အုးဒုန့ၣ် အဆံၣ်ထံန့ၣ် နီၢ်ကီၢ်န့ၣ် တမ့ၢ်ဆံၣ်ထံဘၣ်နီၤ, မ့ၢ်ဝဲဒၣ်ပကတဲမးနီၤ, အဝဲတယါမံအထံတဲဝဲ, တယါမံထံနအီန့ၣ်တဲဝဲ နယူၤသ့မ့ၢ်နီၤ. သနာ်က့န့ၣ် ဖိၣ်ဃဲန့ၣ်နီၣ်က့ၤဝဲနီၤ, ဖိၣ်ဃဲန့ၣ်နီၢ်ကီၢ်တနီၣ်ဝဲ အဝဲလၢညါတဃၣ်န့ၣ်မ့ၢ်နီၤ, ဖိၣ်ဃဲန့ၣ် အဝဲနီၣ်ဘၣ်က့ၤဝဲဖဲအဝဲကဲဖိၣ်ဃဲတဃၣ်လီၤတဲဝဲ, လၢညါတဃၣ်န့ၣ် ကဲဝဲတယါမံ ဖုယါမံပကတဲမးအခီၣ်ထံးမ့ၢ်နီၤ, နီၢ်ကီၢ်န့ၣ်ထံခါန့ၣ် မ့ၢ်ဝဲထံဂ့ၤထံဝါလီၤနီၤ, နီၢ်ကီၢ်န့ၣ်တမ့ၢ်ဆံၣ်ထံဘၣ်မ့ၢ်နီၤ. ဖိၣ်ဃဲန့ၣ်တုၤလၢသ့ၣ်ညါက့ၤလီၤက့ၤအဂ့ၢ်အကျိၤတတီၤဘၣ်တတီၤတဆီဘၣ်တဆီလီၤန့ၣ် ပှၤစီၤပၤဖိခွါမ့ၢ်နီၤ, ဒီးပှၤဒူဖိတဝီအိၣ်တ့ၢ်ခံဂၤန့ၣ် ကိးပူၤအီမးယ့ၢ်လီၤ. တဲဝဲ ပှၤခွါဖိၣ်ဃဲဧၢ, နၤဒုးနက့ၤမ့ၢ်တုၤလၢနူၢ်ထီၣ်ပြးသးစီၤလိစီၤပၤဒုး သးကတီၢ်နၤစီၤပၤလီၤနီၤ. ဘၣ်ဃးလၢစီၤပၤအလုၢ်အလၢ်ဒုးသးတမၤလၢၤဘၣ်နီၤ, ဘၣ်မနုၤဃိလဲၣ် သးဒုးသးအီၣ်နၤတန့ၢ်ဘၣ်မ့ၢ်နီၤ, ဘၣ်မနုၤဃိလဲၣ် နၤဒုးအိၣ်ဒီးတၢ်သံတၢ်ဘၣ်တၢ်စိတၢ်ကမီၤနီၤ, သးဝဲမ့ၢ်ပှၤယိယိဖိလီၤနီၤ. ပၢ်ဆံးလီၤသးတဂ့ၤ စီၤပၤဖိခွါဧၢနီၤ, ဒ်သိးသုကဲဝဲစီၤလိစီၤပၤ သုအိၣ်ဒီးသုစၢၤသုသွဲၣ်န့ၣ် ထီၣ်က့ၤအီၤ. ကဲ နဆိကမိၣ်ဆိကမးယဲလဲၣ် ဆိကမိၣ်ကွၢ်ထံနီၤ. သနာ်က့ကွၢ်လၢနၤလီၤနၤဧၢ ခွါဖိၣ်ဃဲတဲဝဲ, သနာ်က့ပဝဲဒုးမၤတဘၣ်နီတမံၤလၢၤဘၣ်နီၤ. တကၠိဖါတံၢ်ဂၤန့ၣ် တဲနီၣ်ဝဲယ့ၢ်နၤခွါ, ဖိဒိၣ်ဖိၣ်ဃဲဧၢ မၤတဘၣ်လၢၤဘၣ်နီၤ, တၢ်ခဲလၢာ်ခဲဆ့နမ့ၢ်ဝဲ န မၤစၢၤပှၤလီၤနီၤ, နမ့ၢ်နမၤစၢၤပှၤဒ်ပကဲထီၣ်ဒီးတကးဆၣ်အီၤလီၤအံၤ, နကွၢ်ဒံး, နတမုာ်တယုၢ်လၢၤဘၣ်နီၤ, နကန့ၣ်ဒီးတကးဝဲနီၣ်ထံနါထံလီၤနီၤ. ခဲန့ၣ်ဖိၣ်ဃဲန့ၣ်တဲထီၣ်ကဲ မ့မ့ၢ်ဒ်န့ၣ်ပက့ၤလီၤနီၤ, အဝဲသ့ၣ်န့ၣ်ထိၣ်လီၤခိၣ်က့ၤတၢ်လၢထူတၢ်ထူတၢ်တီၤအလီၢ်ဘျီန့ၣ် က့ၤလုၢ်ထံမၤကစဲကစီသးခဲဘျီန့ၣ်တဲဝဲ အဝဲသ့ၣ်ဖိၣ်ဃဲဒီးစီၤပၤဖိခွါနီၤ အိၣ်တ့ၢ်က့ၤဝဲခံဂၤသၢဂၤန့ၣ် ခူၣ်ဝဲတၢ်ထူတၢ်တီၤလီၤဒီး ခူၣ်တခူၣ် ခူၣ်တခူၣ် ခူၣ်တခူၣ်နၤ ပှၤခူၣ်ဝဲတဖျၢၣ်ဝံၤလီၤန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်တဲဝဲ ဒီဒူၣ်နီၤ လၢဂ့ၤလၢဝါထူစ့တၢ်မျၢ်ပလဲန့ၣ် ကၠီတန့ၢ်ဘၣ်, ခူၣ်တခူၣ်တလီၤပာ်လဲၤလိာ်လီၤ ကၠီတန့ၢ်ဘၣ်နီၤ. ဖိၣ်ဃဲန့ၣ်တဲထီၣ်ကဲ မ့မ့ၢ်ဒ်န့ၣ်ပှဲၤကဲလံနီၤ, လၢခံလၢလာ်မးန့ၣ်နီၤ အဝဲဟဲတ့ထီၣ်က့ၤတၢ်လီၢ်တၢ်ကျဲဖဲအံၤ ကဟုကယာ်က့ၤမ့ၢ်နီၤ. ခဲန့ၣ်ဖိၣ်ဃဲန့ၣ် မၤကဲထီၣ်ဝဲဘီနီၣ်ထိးတဘိန့ၣ် တဲဝဲဒၣ်လၢ လ့ၣ်ထူတခိၣ်နီၤ. ဖိၣ်ဃဲန့ၣ်ကိးထီၣ်ဝဲ ဟ့ ကဲထီၣ်လ့ၣ်ထူနၤ ပှၤလၢကဲထီၣ်လ့ၣ်ထူလီၤ ကဲထီၣ်လ့ၣ်ထူတခိၣ်နီၤ. ကဲထီၣ်ဝဲလ့ၣ်ထူတခိၣ်လီၤန့ၣ် ပှၤစီၤပၤဖိခွါန့ၣ်ကိးပူၤအီၤ တဲဝဲနီၤ ဒီးဖါတံၢ်ဂၤန့ၣ် တီထီၣ်ဝဲတၢ်ထူတၢ်တီၤလီၤန့ၣ် တဲဝဲ ဟဲဝဲခံသီကျဲန့ၣ် က့ၤန့ၣ်တကၠိၢ်ဖိန့ၣ် တဲဝဲတုၤလံနီၤ. လၢတုၤလီၤန့ၣ် တဲဝဲထံၣ်ကၠိဝဲလၢ စီၤပၤဝ့ၢ် နူၢ်ထီပြးသးကတီၢ်ထံးန့ၣ် စီၤပၤပျဲၢ်ရဲၣ်အသးဒ်န့ၣ် ဒီးကသံၣ်ဒီးကဆီဒီးဃဲၤဒီးကွၢ်ဒီးဘီန့ၣ် တဲဝဲ ဒီဒူၣ်ဒီထၢလီၤနီၤ အိၣ်မၤဂၤလၢကထိန့ၣ်တဲဝဲ. ခဲနုာ်လီၤန့ၣ်နၤ လၢအဝဲသ့ၣ်န့ၣ် ကစးထီၣ်ဟးအံၤလီၤ စီၤပၤသ့ၣ်တဖၣ်န့ၣ်နီၤ. အဝဲသ့ၣ်န့ၣ် ကတီၤလီၤပာ်သးဒ်လဲၣ်န့ၣ် ကတီၤလီၤပာ်သးလၢကဟဲဒုးဝဲဒီးတကးတဲဝဲ. သနာ်က့ထံၣ်ဝဲလ့ၣ်ထူဟးက့ၤကပီၤကပီၤတခိၣ်လၢမုၢ်ထီၣ်န့ၣ်နီၤ. ဟဲက့ၤဝဲဘူးဒီး ဘူးဒီး ဘူးဒီးလီၤန့ၣ် တဲဝဲနီၤ ပှၤဟဲက့ၤကၠီၣ်လီၤဝဲတီတီ ဝဲစီၤပၤဒီးသုးမုၢ်သံၣ်ဘိကတဲာ်ကတီၤသးမဲာ်ညါလီၤန့ၣ် ကွၢ်လီၤဝဲန့ၣ် မ့ၢ်ဝဲစီၤပၤဖိခွါတဲဝဲ ဒီးပှၤဒူဖိတဝီဒီးဖိၣ်ဃဲနီၤ. ပှၤတုၤလၢထံၣ်ဝဲအိၣ်ဒီးတၢ်ထူတၢ်တီၤဒီးလ့ၣ်ထူလီၤန့ၣ် ပှၤစီၤပၤန့ၣ်နၤ ကိးပူၤအီၤဘၣ်ယလီၤ. ခဲန့ၣ်ထံၣ်ဝဲဖိခွါလီၤန့ၣ် တဲဝဲ ဒီးစီၤပၤမါဒီးစီၤပၤန့ၣ်နီၤ လူၤဖီၣ်ဃုအဲၣ်သူဖုလဲၤဝဲဖိခွါန့ၣ် ဖိခွါဧၢ ဆိကမိၣ်သးဒီးကးချုးနၤသံလံနီၤ. ခဲန့ၣ်လီၤန့ၣ် စီၤပၤဖိခွါန့ၣ် တဲထီၣ်တမ့ၢ်ဘၣ်, နီၢ်ကီၢ်ဒုးသးဒုး သးဟဲက့ၤတတုၤထီၣ်ထီၣ်လၢၤဘၣ် ပၢ်ဧၢနီၤ, သးကဲထီၣ်ဝဲဒီးနကးဆၣ်အီၣ်လီၤနီၤ, တၢ်ဂ့ၢ်တၢ်ကျိၤအံၤဒ်အံၤနီၤ. တဲပျးဝဲတတီၤဘၣ်တတီၤ, တဆီဘၣ်တဆီနီၤ, တဲပျးဝဲတုၤလၢတၢ်ကတၢၢ်ကတၢၢ်လီၤန့ၣ် တဲဝဲ ခဲန့ၣ် ဖိၣ်ဃဲ, ဖိၣ်ဃဲ ဖိၣ်ဃဲနီၤ, တၢ်ခဲလၢာ်ခဲဆ့န့ၣ် မ့ၢ်ဝဲဖိၣ်ဃဲမၤစၢၤအီၤလီၤ တဲဝဲ. စီၤပၤန့ၣ်သ့ၣ်ညါဝဲတုၤလၢဖိၣ်ဃဲမၤစၢၤဒ်န့ၣ်လီၤန့ၣ်နီၤ, စံးဘျုးစံးဖှိၣ်ဝဲဖိၣ်ဃဲလီၤန့ၣ်နီၤ. မ့ၢ်ဘၣ်တဲလၢအဖုၣ်န့ၣ် တဲဝဲဒၣ် စီၤပၤန့ၣ်အနီၢ်ကီၢ်န့ၣ်နီၤ, ဒီးအဖိခွါန့ၣ် ကကဲထီၣ်က့ၤဝဲ စီၤပၤပျဲၢ်ခီၣ်ထံးလီၤ, ကဒုးထီၣ်ဝဲဖိၣ်ဃဲစီၤပၤနီၤ. ဖိၣ်ဃဲန့ၣ် တထီၣ်ဝဲစီၤပၤဘၣ်နီၤ, ဘၣ်မနုၤဃိလဲၣ် ဖိၣ်ဃဲန့ၣ် ကဘၣ်လဲၤအိၣ်ခိးဝဲတၢ်ထူးတၢ်တီၤဂၤန့ၣ်မ့ၢ်နီၤ. ဖိၣ်ဃဲန့ၣ်ဒီး တဲထီၣ်က့ၤဝဲစီၤပၤဒီးဖိခွါန့ၣ် တဘၣ်ကိၢ်ဘၣ်ဂီၤတဂ့ၤခွါဧၢ, နသုမ့ၢ်လဲၤဟးလၢယအိၣ်န့ၣ် ဆၢမုၢ်ယံလီၤမ့ၢ်နီၤ, သးဒုးသးအိၣ်ဝဲတသ့လၢၤဘၣ်, ဘၣ်မနုၤဃိလဲၣ် သးကဘၣ်က့ၤအီၣ်ခိးဝဲတၢ်ထူးတၢ်တီၤတၢ်မျၢ်ပလဲဖဲပလဲၤခူၣ်တၢ်အလီၢ်ဒီးန့ၣ် ဖိၣ်ဃဲန့ၣ်အးလီၤက့ၤဝဲ ပကတဲမးနီၤ, တၢ်ထူးတၢ်တီၤဒီးစီၤပၤဖိခွါဒီးစီၤပၤလီၤန့ၣ်နီၤ, ခဲဘျီဒီးဖိၣ်ဃဲန့ၣ်တဲဝဲ အိၣ်တ့ၢ်ဒီးစီၤပၤဖိခွါန့ၣ်တဘျုးသီညါနီၤ, စီၤပၤဖိခွါန့ၣ်တဲထီၣ်ဝဲနီၤ, ခွါဧၢ နတၢ်အံၤဒီး မ့ၢ်လဲၤဟးနအိၣ်ဒီး မ့ၢ်တိတၢ်ဒူတၢ်ကိးတမံၤဂ့ၤတမံၤဒီး တိစၢၤမၤစၢၤဘၣ်ဝဲယီၤခွါဧၢ တဲဝဲ, ဘၣ်ကိၢ်ဘၣ်ဂီၤတဂ့ၤနီၤ. ဖိၣ်ဃဲန့ၣ် ဒၢးထီၣ်ဝဲဘီနီၣ်ထိးတဘိနီၤ, ဒၢးထီၣ်ဝဲဘီနီၣ်ထိးတဘိန့ၣ် ဖိၣ်ဃဲန့ၣ် တဲဝဲလဲၤယူၤက့ၤဝဲလၢထူအလီၢ်န့ၣ်လီၤ. ဖိၣ်ဃဲန့ၣ် တုၤလၢအဝဲလဲၤအိၣ်တုၤဝဲထူအလီၢ်လီၤန့ၣ် ဖိၣ်ဃဲန့ၣ်မ့ၢ်နီၤ တဲဝဲ သနာ်က့န့ၣ် အဝဲကဲထီၣ်က့ၤဝဲတၤအုး တဲဝဲ, အဝဲကဲထီၣ်ဝဲတၤအုးတဒုလီၤန့ၣ် တဲဝဲ အဝဲကဘၣ်အိၣ်ခိးဝဲ ပကတဲမးနီၤ, တၢ်ထူးတၢ်တီၤဖဲတၢ်လီၢ်တကဝီၤန့ၣ်လီၤ. ခဲန့ၣ်ဘျီန့ၣ် ဖိၣ်ဃဲန့ၣ်တဲဝဲ နီၢ်ကီၢ်န့ၣ် တကါမ့ၢ်ဒုးကဲထီၣ်လၢတၤအုးမ့ၢ်နီၤ, ကဘၣ်အိၣ်ခိးဝဲတၢ်လီၢ်ဒီးန့ၣ်ဝဲ အိၣ်ဝဲအနံၣ်အလါယံာ်ထီၣ်လီၤန့ၣ် ဖိၣ်ဃဲန့ၣ် တဲဝဲဒၣ် သူၣ်က့သးပှၢ်ထီၣ်ယံာ် တၤအုးတဒုန့ၣ်မ့ၢ်နီၤ, သူၣ်က့သးပှၢ်လီၤဒီး မ့ၢ်ဘၣ်တဲန့ၣ်နၤ တၢ်န့ၣ်အိၣ်ခိးနီၤ, တၢ်န့ၣ်ဖဲပှၢ်ဖးဒိၣ်တဘ့ၣ်န့ၣ်နၤ, ဒီးတၢ်ထူးတၢ်တီၤတၢ်လီၢ်န့ၣ် ဖိၣ်ဃဲပၢမ့ၢ်နီၤ, ဖိၣ်ဃဲတၤအုးဒုန့ၣ်ပၢဝဲတဲဝဲ တုၤလၢစီၤပၤဖိခွါန့ၣ်နီၤ အိၣ်ဒီးဖိဒီးမါလီၤန့ၣ် ဟဲဟးလၢဖိၣ်ဃဲအိၣ်ယံာ် တၢ်နံၣ်လါယံာ်ဒီး အဲၣ်ဒိးထံၣ်ဝဲသကိးဖိၣ်ဃဲယံာ်နီၤ, မ့ၢ်အိၣ်ဒ်လဲၣ်မၤဒ်လဲၣ်နီၤ, မ့ၢ်ကလဲၤခီလဲၣ်တၢ် အိၣ်ခိးဝဲတၢ်ထူးတၢ်တီၤန့ၣ်နၤ. ခဲန့ၣ်ဘျီန့ၣ် တဲဝဲအဝဲသ့ၣ်လဲၤလီၤနီၤ, အဝဲသ့ၣ်ကိးသးဒီးဒံၣ်ဒီးဖိလဲၤလီၤန့ၣ်နီၤ, မ့ၢ်ဘၣ်တဲလၢအဖုၣ်န့ၣ်နၤ လဲၤနထံၣ်ဝဲညီနီတဂၤဘၣ်, တဲဝဲထံၣ်ဝဲလၢတၤအုးတဒုနီၤ. ထံၣ်ဝဲလၢတၤအုးတဒုလီၤန့ၣ်နီၤ, စီၤပၤဖိခွါပျဲၢ်န့ၣ်ကခးဝဲနီၤ, ကခးဝဲလီၤန့ၣ် စီၤပၤဖိခွါန့ၣ်တအဲၣ်ဘၣ်နီၤ, ဟ့ၣ်ပျဲၢ်ခးတဂ့ၤနီၤ. လၢကခးဝဲလီၤန့ၣ် တၢ်က့ၤကဲထီၣ်လၢဖိၣ်ဃဲတဂၤ, တဲဝဲက့ၤထီၣ်ဖိၣ်ဃဲလီၤန့ၣ် အဝ့ၢ် စီၤပၤဖိခွါန့ၣ် ဃ့ဝံသးစူၤက့ၤ လဲၤစံၣ်ဖီၣ်ဟုဖီၣ်ဒီးဝဲဖိၣ်ဃဲဒ်န့ၣ်နၤ, ခွါဧၢ မၤက့ၤယၤလဲၣ်တဲဝဲ, ဝံသးစူၤလီၤနီၤ, သးပျဲၢ်တသ့ၣ်ညါ တၢ်ဆိကမိၣ်ပဲာ်ထံနီၤဖးနအိၣ်အဃိ ဆိကမိၣ်လၢတၤအုးတၤအုးလီၤနီၤ, သနာ်က့န့ၣ် ကဲလၢတၤအုးဂၤထံးယၤတဘၣ်လဲၣ်နၤ, မၤတဘၣ်ဝဲ ပျၢ်သုတၢ်ကမၣ်သ့လီၤခွါနီၤ, ဘၣ်မနုၤဃိလဲၣ် တၢ်လၢစီၤပၤဖိခွါဒီးစီၤပၤန့ၣ် မ့ၢ်ပှၤသူၣ်လိာ်သးဘျၢလီၤ. သနာ်က့မ့ၢ်ပှၤပၢထံအီၣ်ကီၢ်န့ၣ် မ့ၢ်ပှၤသူၣ်ဂ့ၤသးဝါလီၤ. သနာ်က့ခီဖျိလၢလီၤပာ်ဝဲတၢ်ထူးတၢ်တီၤညါန့ၣ်မ့ၢ်နီၤ. ခဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ ဖိၣ်ဃဲန့ၣ်သ့ၣ်ညါလီၤသး ဘၣ်မနုၤဃိလဲၣ် တဲထီၣ်ဝဲဒ်အံၤနီၤ, ခွါဧၢ, သးဒုးသးအဲၣ်မနုၤဒိၣ်မးလီၤနီၤ, သးဒီးသးတမ့ၢ်ပှၤဟီၣ်ခိၣ်ဖိလၢၤဘၣ်, ခဲသးကဘၣ် ပကတဲမးနီၤ က့ၤထီၣ်က့ၤလၢထးဒီးကထၢလီၤ. ဘၣ်မနုၤဃိလဲၣ် လၢညါတဃၣ်န့ၣ် သးကဲဝဲတယါမ့ၢ်မ့ၢ်နီၤ, ခဲတဃၣ်န့ၣ် သးကဲဝဲခီဖျိလၢသးဒိကနၣ်ဝဲသးစီၤပၤကလုၢ်ဘၣ်အဃိန့ၣ်နီၤ, သးစီၤပၤဖုစီၤပၤန့ၣ် အဲၣ်သးဒိၣ်မး, အဃိန့ၣ်သးကဘၣ်က့ၤထီၣ်က့ၤလီၤ. သနာ်က့သးမ့ၢ်သံန့ၣ် နကထံၣ်ဝဲတၢ်အုးကၠိၣ်တကၠိၣ်လီၤမ့ၢ်နီၤ, နမ့ၢ်ထံၣ်တၢ်အုးကၠိၣ်တကၠိၣ်လီၤန့ၣ်နီၤ, မၤဂ့ၤမၤဝါသးမိၢ်မိၢ်နီၢ်နီၢ်နီၤ, သနာ်က့နဒွဲၣ်အူသးအီၤ, တၢ်လီၢ်တၢ်ကျဲက့ၤ သးကအံးနၤလီၤ. စးထီၣ်ဖဲဘျီန့ၣ် တဲဝဲစီၤပၤဖိခွါန့ၣ်နီၤ တၢ်ကလုၢ်လီၤန့ၣ် ဘှီထီၣ်ဝဲကျဲဖးလဲၢ်တဘိနီၤ, ပှၤ 3 လါန့ၣ်မးန့ၣ် ကျဲတဘိန့ၣ်ဖီဝံၤလီၤတဲဝဲ. ကျဲဘိန့ၣ်ဝံၤန့ၣ် ကနဲၣ်ဒံးမးန့ၣ် စီၤပၤတံထီၣ်ဝဲတၢ်လီၢ်တၢ်ကျဲဖဲထံလီၤဆူအိၣ်ဒီးတၢ်ထူးတၢ်တီၤတီၤန့ၣ် တဲဝဲ တံထီၣ်တတံထီၣ်ဝဲဘၣ်ဝဲဒံးဘၣ်. ကျဲဝံၤလီၤန့ၣ် ဖိၣ်ဃဲန့ၣ်သံလီၤတဲဝဲ. ဖိၣ်ဃဲသံလီၤန့ၣ် ကဲထီၣ်တၢ်အုးသးပှၢ်တဒုနီၤ, ဖိၣ်ဃဲသံကဲထီၣ်တၢ်အုးသးပှၢ်တဒုလီၤန့ၣ်တဲဝဲ ဒ်သိးစီၤပၤဖိခွါန့ၣ်နီၤ အဝဲဖိၣ်ဃဲမၢလီၤလီၤဒီး စီၤပၤန့ၣ် စီၤပၤဖိခွါန့ၣ် မၤဂ့ၤမၤဝါထီၣ်ဝဲဖိၣ်ဃဲမိၢ်မိၢ်နီၢ်နီၢ်လီၤနီၤ. ခဲန့ၣ် မၤဝဲနွံနံၤနွံနၤ မၤဘူၣ်ထီၣ်ဝဲဖိၣ်ဃဲန့ၣ်ဝဲ. ခဲန့ၣ်မၤဝဲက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 ဲလီၤ ဒီးတၢ်အီၣ်တၢ်အီနၤ ပှၤမိၢ်နီၢ်နီၢ်နီၤ တုၤလၢ 7 သီပှဲၤလီၤ ပှၤကုၢ်ထီၣ်ဖိၣ်ဃဲနီၤ, ပှၤကုၢ်ထီၣ်ဝဲဖိၣ်ဃဲန့ၣ် တဲဝဲဒၣ်ဖိၣ်ဃဲန့ၣ် အကျိၤတဘိနီၤ, အကျိၤတဘိန့ၣ် က့ၤထီၣ်ဝဲလၢ ပကတဲဘၣ်မူခိၣ်န့ၣ်လိၤလိၤ ကလံၤတဲာ်မးန့ၣ် တၢ်ခုၣ် ဒ်သိးပှၤကုၢ်ထီၣ်ဝဲဖိၣ်ဃဲတၢ်အုးဒုန့ၣ်နီၤ အခုၣ်ဂၤန့ၣ်မးန့ၣ် တဲဝဲကလံၤတဲာ်မးန့ၣ်တဃိးဘၣ် ဂၢၢ်တ့ၢ်နၤ ကဲဝဲဆဲးလီၤတၢၢ်န့ၣ် တဲဝဲအိၣ်မးလိၤတ့ၢ်နၤ ကုၢ်ဝဲတုၤလၢအလၢာ်လီၤန့ၣ် တဲဝဲ ပကတဲမးနီၤ ဒ်သိးဖိၣ်ဃဲပှၤကုၢ်အီၤအသဝံဂၤန့ၣ် တဲဝဲ က့ၤထီၣ်က့ၤထီၣ်လီၤလီၤမးနီၤ. တုၤလၢလီၤမၢ်လီၤန့ၣ် တဲဝဲနီၤ စီၤပၤဖိခွါန့ၣ် သူၣ်ထီၣ်က့ၤဝဲတၢ်အိၣ်တၢ်ဆိးလီၢ်ဖဲန့ၣ် တ့ထီၣ်က့ၤဝဲနူၢ်ထီပြးသးနီၤ. စးထီၣ်ဖဲန့ၣ် စီၤပၤတယံာ်တမီၢ်လီၤ စီၤပၤသံနီၤ. စီၤပၤန့ၣ်တုၤလၢသံလီၤန့ၣ် အဖိခွါထီၣ်က့ၤဝဲအလီၢ်လီၤန့ၣ်နီၤ ပှၤဘၣ်ဃးလၢပှၤဖိၣ်ဃဲ ပှၤမုၣ်ကမဲနီၤ ပှၤလၢမၤသံအီၣ်တအိၣ်အသ့ၣ်တဖၣ်န့ၣ် စီၤပၤန့ၣ်မၤဘူၣ်လဲၤမၤဘူၣ်ဝဲ တၢ်ကူတၢ်ကၤမ့ၢ်ဂ့ၤ တပၢၤနီၣ်ဒိဃဲဖိကွၢ်ဖိနီၤ ဘၣ်ဃးလၢမၤတသ့ဘၣ်န့ၣ် ဖိ စီၤပၤဖိခွါန့ၣ်နီၤ ထီၣ်စီၤပၤန့ၣ် တဲဝဲဘၣ်ဃးလၢပှၤဖိၣ်ဃဲသ့ၣ်တဖၣ်န့ၣ် မၤစၢၤဝဲမုာ်တပှၢ်လီၤ တဲဝဲ. ဘၣ်ဃးလၢပှၤမုၣ်ကမဲဖိၣ်ဃဲန့ၣ် အဲၣ်ဝဲဒိၣ်န့ၢ်ပှၤအိၣ်ဒီးပှၤဆွေပှၤမျိုးပှၤမိၢ်ပှၤပၢ်န့ၣ်နီၤ ပှၤမိၢ်ပှၤပၢ်ပှၤဆွေပှၤမျိုးမ့ၢ်အိၣ်ဘၣ်န့ၣ်နီၤ စီၤပၤဖိခွါန့ၣ် အဲၣ်ဝဲဒိၣ်မး တဲဝဲနီၤ ဒုးကူဒုးသိးနီၤ ဒုးအီၣ်ဒုးအီဝဲလုၢ်အီၣ်ဝဲလၢလၢပှဲၤပှဲၤလီၤနီၤ. ဘၣ်ဃးလၢစီၤပၤဖိခွါန့ၣ်နီၤ ထီၣ်ဝဲစီၤပၤဝံၤလၢန့ၣ် တဲဝဲနီၤ ပှၤမုၣ်ကမဲဖိၣ်ဃဲန့ၣ် အိၣ်ဘၣ်ဘီၣ်ညီညီနီၤ မုာ်ခုၣ်ခုၣ်တဲဝဲ ပှဲၤမးဒီးတၢ်သူၣ်ဖှံသးညီန့ၣ်လီၤနီၤ. Okay ဒီပုၢ်ဒီဝဲၢ်နီၤ မ့ၢ်မုာ်ဂၤတမုာ်ဂၤတဲဘၣ်နီၤ တၢ်ဃဲၤပူတယုၢ်ဒီးပှၤဆှၢထီၣ်န့ၢ်ယၤဒုးတုၤဝဲဒၣ်ဖဲဖိၣ်ဃဲ က့ၤထီၣ်က့ၤဝဲလၢကစၢ်လီၢ်ကျဲနီၤ. အဃိန့ၣ် တနံၤညါအိၣ်တၢ်ပှဲၤလီၤ ဒီပုၢ်ဒီဝဲၢ်နီၤ လီၤတူၢ်လီၤဆီတအိၣ်နီတမံၤဘၣ် တဲနီတမံၤလီၤတူၢ်လီၤတဲာ်မ့ၢ်ဘုတံၢ်ဘုတၢ်နီၤ လဲၤသးမ့ၢ်ဘျ့ကစီဝဲဒီး ဃ့ဝဲသးစူၤဝဲပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ မ့ၢ်လီၤတဲာ်သုကထၢပှဲၤ မ့ၢ်ကဘၣ်သုကဘီဘၣ်နီၤ အိၣ်တၢ်ပှဲၤလီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.